ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Merry Christmas to you all. မ့ၢ်တၢ်တဲဖိလၢယကတဲဒုးဒိကနၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတနံၤညါအံၤဟီဒုန့ၣ် အခိၣ်တီမ့ၢ်ဝဲဒၣ် လါအ့ဖြ့ၣ် 11 သီ. မ့ၢ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. ပှၤဒီသကိးအိၣ်ဝဲဒၣ်ခံဂၤ, အဝဲတဂၤဟီဒုန့ၣ် အမံၤလၢစီၤသးထူဒီး မ့မ့ၢ်လၢအဝဲတဂၤဟီဒုန့ၣ် အမံၤလၢ လါစီန့ၣ်လီၤ. စီၤသးထူဒီးလါစီခံဂၤအံၤန့ၣ် အဝဲသ့ၣ်မုာ်လိာ်သးတပှၢ်လီၤ. အဝဲသ့ၣ်ပာ်လီၤသးကၢ်သိးဒီး ဒီပုၢ်ဒီဝဲၢ်လီၤယၤဒီးနီၤ, ပုၢ်မ့ၢ်လီၤဃံၤဒီးဝဲၢ်ဝံၤဆၢထၢၣ်, ဝဲၢ်မ့ၢ်လီၤဃံၤဒီး ပုၢ်ဝံၤဆၢထၢၣ်ယၤဒီးနီၤ, အဝဲသ့ၣ်တိစၢၤမၤစၢၤလိာ်သးတပှၢ်လီၤ. တၢ်လၢစီၤသးထူန့ၣ် အမၤစၢၤဘၣ် အကဲဘၣ် စီၤလါကၠီအသးသမူတဘျီ, မ့ၢ်အမၤစၢၤစီၤလါကၠီအသးသမူဒ်လဲၣ်ဟီဒုန့ၣ်, ဘၣ်တနံၤန့ၣ် စီၤလါကၠီ အဝဲလဲၤတၢ်ဒီးကဘီဘျီဒုန့ၣ်, အဝဲဟးက့ၤဒိးဝဲဒၣ်ကဘီတခိၣ်ဖဲ အဝဲသ့ၣ်လဲၤပှ့ၤတၢ်လၢ ဝ့ၢ်ပူၤန့ၣ်မး, အဝဲသ့ၣ်ဘၣ်လ့ၣ်ထီၣ်လ့ၣ်လိၤဒီး ချံကဘီလီၤ. အဝဲသ့ၣ်န့ၣ် အိၣ်လၢအ့ၣ်ယၣ်ဝတံၣ်တိုင်းလၢ ဘူးဒီးပီၣ်လဲၣ်ကၢၢ်နံၤသ့ၣ်တဖၣ်န့ၣ်မး, အဝဲသ့ၣ်သဝီန့ၣ် အၢယၤဒီး စီၤလါကၠီန့ၣ် ဟးက့ၤဒိးဒီးချံဘျီဒုန့ၣ်, ဟးက့ၤဒိးဒီးကဘီဘျီဒုန့ၣ်, လၢတၢ်တဆိကမိၣ်အပူၤ, ကလံၤမုၢ်လီၤဒီးမူခိၣ်ဒီးစူၤမးနီၤ, ဒီးလပီဒီးထီၣ်ဒီးဘၣ်လၢထံထီၣ်ယံၤဘျီဒုန့ၣ်, ကဘီတခိၣ်အံၤန့ၣ် ဘၣ်ထံးဝဲဒၣ်ဒီး လၢၢ်ဘ့ၣ်ပှၢ်ဖးဒိၣ်ဘျီဒုန့ၣ်, ကဘီတခိၣ်အံၤ သဲမုၢ်သဲဖးဘျီဒုန့ၣ် ဖျိးက့ဖျိးခီဝဲဒၣ်တထံၣ်ဃီန့ၣ်လီၤ. ဖဲဖဲန့ၣ်နီၤ ပှၤလၢကဘီပူၤသ့ၣ်တဖၣ်န့ၣ် လီၤတဲာ်လၢထံကျါဘျီဒုန့ၣ်နီၤ နၤပှီၢ်ယၤပှီၢ် နၤကိးပသူယၤကိးပသူယၤဒီး ဖဲန့ၣ်အဆၢကတီၢ်န့ၣ် မ့မ့ၢ်လၢစီၤသးထူအီၤဒုန့ၣ်နီၤ တၢ်အဝဲသ့ၣ်ဟးက့ၤဘူးကတုၤလၢထံကျိကၢၢ်နံၤလံနီၤ, ဘူးကဟးက့ၤတုၤလၢချံအသန့လံမးနီၤ. သနာ်က့သ့ၣ်န့ၣ် ဖဲတၢ်ဘၢၣ်စၢၤန့ၣ် ကလံၤဟဲသတူၢ်ကလာ်မးနီၤ, မူခိၣ်စူၤသတူၢ်ကလာ်လီၤဒုန့ၣ်နီၤ တၢ်ကဲထီၣ်သးသတူၢ်ကလာ်န့ၣ်လီၤ. တဲဝဲဒၣ်ကလံၤလပီသ့ၣ်တဖၣ်န့ၣ် က့ၤယူၢ်ထၢၣ်လီၤက့ၤ က့ၤယူၢ်ထၢၣ်လီၤက့ၤပှၤကညီဒီးချံန့ၣ်နီၤ လၢပီၣ်လဲၣ်ကိးပူၤအီၤ. မ့မ့ၢ်လၢ ပှၤလဲၤတၢ်က့ၤတၢ်ဖိရၢၢ်န့ၣ်ဒုး ကိးပသူကိးပတီၤဒီးဂုာ်ကျဲးစၢးဟးက့ၤပှီၢ်ထံလၢ ကၢၢ်နံၤယါဒီးနီၤ. သနာ်က့သ့ၣ်န့ၣ် မ့မ့ၢ်လၢကလံၤမုၢ်ဒီးလပီသ့ၣ်န့ၣ် တဲဒၣ်ယူၢ်ထၢၣ်လီၤက့ၤအဝဲသ့ၣ်လၢ ပီၣ်လဲၣ်တကပၤန့ၣ်လီၤ. ဖဲန့ၣ်နီၤ မ့မ့ၢ်လၢစီၤသးထူန့ၣ် ခီဖျိလၢအအဲၣ်ဘၣ်အသကိး စီၤလါကၠီဒိၣ်မးအဃိသတးဒီးနီၤ ဒီးကလံၤမုၢ်ဟဲပၠးမးနီၤ ဒီးလပီထီၣ်ပၠးတထံၣ်န့ၣ် ဒီးမူခိၣ်စူၤပၠး စီၤသးထူန့ၣ် ပှၤတဲအီၤ ဟ့ နကလဲၤဖဲလဲၣ်, လဲၤမၤစၢၤတဂ့ၤ, ကသံဃုာ်ဒီးနၤမးနီၤ, ပှၤလဲၤမၤစၢၤတဘူၣ်နီတဂၤဘၣ်, တၢ်လပီထီၣ်ညါန့ၣ် တချ့တချ့တချ့မးနီၤ, ဒ်သိးချီၣ်ထူထီၣ်သးန့ၣ်မးနီၤ, ဟဲထီၣ်ညါတချ့တချ့န့ၣ် ပှၤအဲၣ်ဒိးမၤစၢၤနၤအံၤသ့ၣ်န့ၣ် မတဂၤမးလဲၤမၤစၢၤတဘူၣ်ဘၣ်. သနာ်က့သ့ၣ်န့ၣ် မ့မ့ၢ်လၢစီၤသးထူအီၤဒုန့ၣ် တသ့ဘၣ်, ပၣ်ဒီးယသကိး, လၢကဘီပူၤန့ၣ် ပၣ်ဒီးယသကိး, ယသကိးစီၤလါကၠီပာ်ယၤဒီးနီၤ, ယကဘၣ်မၤစၢၤအီၤလီၤ, ယကဘၣ်မၤစၢၤသးသမူလီၤယၤဒီးနီၤ, ပှၤတြီနၤအံၤသ့ၣ်န့ၣ်တန့ၢ်ဘၣ်. စီၤသးထူန့ၣ်နီၤ အဝဲဟံးန့ၢ်ဒီးပျံၤဖးထီတဘိဘျီဒုန့ၣ် အဝဲဖုလီၤဖဲ ကၢၢ်ကပၤန့ၣ်အိၣ်ဒီး လၢၢ်ကၠူကၠူတဖျၢၣ်မးနီၤ, လၢၢ်ကၠူကၠူတဖျၢၣ်န့ၣ် အိၣ်ဒီးပတီၢ်ယဲမးနီၤ, ဒ်သိးပီၣ်လဲၣ်ကၢၢ်နံၤလၢၢ်လ့ လ့ဘ့ၣ်ပှၢ်လၢၢ်ဘ့ၣ်ပှၢ်ဒုန့ၣ်န့ၣ်ဧါနီၤ. စီၤသးတီန့ၣ် ထီၣ်ဝဲဒၣ် ဖုထီၣ်ဝဲဒၣ်လၢ လၢၢ်ဘ့ၣ်ပှၢ် မိၢ်လိၣ်ကၠူကၠူတဖျၢၣ်အံၤအလိၤဘျီဒုန့ၣ်နီၤ, အဝဲကွၢ်ဃီၤဒၣ်လၢပီၣ်လဲၣ်ပူၤန့ၣ်နီၤ, ဒီးကလံၤဟဲဒီးမူခိၣ်စူၤန့ၣ် အီၤနၤအံၤသ့ၣ်န့ၣ် အစုမ့ၢ်တပျၢ်န့ၣ် အကလီၤတဲာ်လၢထံကျါလီၤဒုန့ၣ် အီၤနၤအံၤသ့ၣ်န့ၣ် ကဘၣ်တၢ်ကီတၢ်ခဲယဲလီၤ. သနာ်က့သ့ၣ်န့ၣ်နီၤ ခီဖျိလၢအဲၣ်ဘၣ်အသကိးစီၤလါကၠီဒိၣ်မးအဃိသတးဒီး အဝဲတဲဝဲ လါကၠီဧၢ သကိးဧၢ ယၤဒီးနီၤ, သကိးဒုန့ၣ် ဟဲက့ၤပှီၢ်ဂီၤထံလဲၣ်လါ. သနာ်က့သ့ၣ်န့ၣ် လပီသ့ၣ်တဖၣ်န့ၣ် က့ၤထုးလီၤကဒါအံၤလၢပီၣ်လဲၣ်ပူၤ, အသကိးန့ၣ်ဂုာ်ကျဲးစၢးပှီၢ်. ဖဲဖဲန့ၣ်နီၤ အဝဲဘၣ်ပျၢ်လီၤပၠးဒီးစုတပၤ, အဝဲကွံာ်န့ၢ်အသကိးပျံၤန့ၣ်ယါဒီးနီၤ, ကွံာ်ဝဲတထံၣ်, အသကိးဖီၣ်တတုၤဘၣ်, ထူထီၣ်ကဒါက့ၤ ကွံာ်ဒီးလၢအသီတထံၣ်မးနီၤ, လၢကလံၤမုၢ်လၢလပီလၢမူခိၣ်စူၤကျါန့ၣ်, ဒီးလၢၢ်တဖျၢၣ်လၢအဝဲထီၣ်အိၣ်လၢအလိၤအံၤနၤအံၤသ့ၣ်န့ၣ် အတၢ်ဘျ့ပၠးက့ၤမးနီၤ, ဘၣ်ပဃးဂၤဝဲဒၣ်ပှၤတဃဲၤက့ၤလီၤ. ကွံာ်ဝဲခံထံၣ်သၢထံၣ်လီၤဒုန့ၣ်နီၤ အသကိးစီၤလါကၠီ ဖီပျံၤခိၣ်ထီၣ်ချုးလီၤဒုန့ၣ် စီၤလါကၠီကရီကဒါ ကၢဘံထီၣ်အလိၤဒီးပျံၤဘျီဒုန့ၣ် ကၢဘံထီၣ်ပျံၤလၢအယီၢ်ဒ့လိာ်ဝံၤလီၤဒုန့ၣ် မ့မ့ၢ်လၢစီၤသးထူအီၤဒုန့ၣ် ယူထုးဝဲဒၣ်ပျံၤန့ၣ်ယါနီၤ, ယူထုးယူထုးလီၤဒုန့ၣ် အဝဲ ယူထုးလီၤဒုန့ၣ် ဘံတံၢ်ထီၣ်ဒီးလၢၢ်န့ၣ်မးနီၤ, အဝဲဘံပာ်ထီၣ်က့ၤဒီးလၢၢ်န့ၣ် ပျံၤန့ၣ် ဘံပာ်ထီၣ်ဒီးလၢၢ်လီၤဒုန့ၣ် အဝဲယူထုးယူထုးလီၤဒုန့ၣ် စီၤသးထူန့ၣ်နီၤ ယိၤဃီၤအစုဒီး ခီပညီန့ၣ် အဝဲဘၣ်ယိၤလိာ်သးက့မးနီၤ, ယိၤလိာ်သးလီၤဒုန့ၣ် အသကိးစီၤလါကၠီဒုန့ၣ် ယိၤထီၣ်စုလီၤဒုန့ၣ် အဝဲဖီၣ်ဝဲဒၣ်အသကိးစုချုးလီၤဒုန့ၣ် အဝဲယူထုးထီၣ်က့ၤသကိးလီၤဒုန့ၣ် အသကိးပူၤဖျဲးထီၣ်ဘၣ်လၢတၢ်သံပူၤန့ၣ်လီၤနီၤ. စီၤသးထူန့ၣ် မၤစၢၤဘၣ်စီၤလါကၠီအသးသမူဖဲန့ၣ်န့ၣ်လီၤနီၤ. ဖဲန့ၣ်အခါဒု အဝဲသ့ၣ်အသးနံၣ်ကအိၣ်ဖဲ 13, 14 ဒံးလီၤနီၤ. မ့မ့ၢ်အခါအံၤန့ၣ် စီၤသးထူဒီးစီၤလါကၠီခံဂၤ အသးနံၣ်အိၣ် 20 ဘျဲၣ်ထီၣ်တစဲးလံ. လၢခီၣ်ထံးခါန့ၣ် အဝဲသ့ၣ်ပာ်လီၤသးလၢ အဝဲသ့ၣ်တလီၤဖးနီတဘျီလၢၤဘၣ်ယါဒီးနီၤ, ဒီသကိးခံဂၤအံၤဒု ကရ့လိာ်သး ကအဲၣ်လိာ်သး တုၤလၢအဝဲသ့ၣ်အတၢ်အိၣ်မူကတၢၢ်လီၤယါဒီးနီၤ. ဘၣ်ဆၣ်သနာ်က့ တုၤလၢအဝဲသ့ၣ်သးနံၣ်အိၣ်ထီၣ် 20 ဘျဲၣ်ထီၣ်တစဲးဘျီဒုန့ၣ် အဝဲသ့ၣ်တၢ်ရ့လိာ်မုာ်လိာ် တံၤသကိးတၢ်အဲၣ်သ့ၣ်တဖၣ်န့ၣ် လီၤမၢ်က့ၤဝဲဒၣ်န့ၣ်လီၤ. ဟးဂီၤက့ၤဝဲဒၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် တဘျီညါအံၤန့ၣ် စီၤသးထူအီၤဒီး အိၣ်ထီၣ်ဒီးတၢ်အဲၣ်လံ. စီၤလါကၠီနၤအံၤသ့ၣ်န့ၣ် အဲၣ်ဒၣ်သ့ထီၣ်လံက့. သနာ်က့သ့ၣ်န့ၣ် စီၤသးထူဒီးစီၤလါကၠီခံဂၤအံၤ အဝဲသ့ၣ် အအဲၣ်ဘၣ်ပိာ်မုၣ်တဂၤဃီလီၤနၤ, တၢ်ကီမးနီၤ. အဲၣ်ဒီးအဲၣ်ဘၣ်ပိာ်မုၣ် လၢဃၣ်ဃၢၤတဂၤဒီး မ့ၢ်ဧါနီၤ, အဲၣ်တဂၤလီၤလီၤဆီဆီ. တမ့ၢ်ဘၣ် အဝဲသ့ၣ်လဲၤအဲၣ်ဘၣ်ဒီးပိာ်မုၣ်တဂၤဃီဒီး ပိာ်မုၣ်တဂၤဃီအံၤနၤအံၤသ့ၣ်န့ၣ် အဝဲသ့ၣ်လိာ်ကွဲသကိး, လဲၤသကိးက့ၤသကိး, လဲၤထီၣ်သကိးကၠိလၢနီၢ်ဆံးခါလံ, အမံၤလၢနီၢ်စ့ဖီနီၤ. Sorry ပှၤမံၤလၢနီၢ်စ့ဖီမ့ၢ်အိၣ်န့ၣ် ဝံသးစူၤနီၤ. အဝဲဒၣ် တၢ်တဲဖိတဖျၢၣ်အံၤကွဲးဝဲဒၣ် တဲဝဲဒၣ်ဒ်န့ၣ်အဃိသတးဒီး ယယၢၤထီၣ်အမံၤဒ်န့ၣ်မးနီၤ. နီၢ်စ့ဖီန့ၣ်နီၤ ဒိၣ်တၢ်ဂ့ၤမး ဒိၣ်ပိာ်မုၣ်တလဲၤဒဲးဖိဒီးမဲာ်တူၢ် သူရုခိၣ်သၣ်ဆူၣ်ဖးထီဒီးနီၤ, ဒိၣ်တၢ်ပိာ်မုၣ်န့ၣ် အက့ၢ်ဂီၤဘၣ်က့ၤ, လီၤဂာ်ကၢ်သိးဒီး နးစံးမးလီၤ. ဒိၣ်တၢ်ပိာ်မုၣ်န့ၣ် သးနါပှၢ်ယီၢ်ဒ့ ခံကိၢ် ခိၣ်သၣ်ဂံၢ်ဆူၣ်မဲာ်တူၢ် တၢ်နံၤကမှံခဲလၢာ်ခဲဆ့န့ၣ် လၢဝဲပှဲၤဝဲဒၣ် လၢပိာ်မုၣ်ကြၢးအိၣ်သ့ၣ်တဖၣ်န့ၣ်လီၤ ယၤဒီးနီၤ. စးထီၣ်ဖဲအဝဲသ့ၣ်အဲၣ်ဘၣ်နီၢ်စ့ဖီဘျီဒုန့ၣ် အဝဲသ့ၣ်ဒီသကိးခံဂၤ အဲၣ်ဘၣ်နီၢ်စ့ဖီဘျီဒုန့ၣ် စးထီၣ်ဖဲန့ၣ်လီၤ. ဒီသကိးလၢအဲၣ်လိာ်သးရ့လိာ်သးကၢ်သိးဒီးဒီပုၢ်ဝဲၢ်ခံဂၤအံၤန့ၣ် လၢတၢ်အဲၣ်အဃိန့ၣ်နီၤ ဘၣ်ကဲထီၣ်က့ၤဒုၣ်ဒါန့ၣ်လီၤ. ဖဲန့ၣ်အဝဲသ့ၣ်ဒီသကိးခံဂၤနီၤ လဲၤဝဲဒၣ်လၢနီၢ်စ့ဖီအဟံၣ်ဘျီဒုန့ၣ်, နီၢ်စ့ဖီဧၢ ယၤဒီးနီၤ ယအဲၣ်နၤလီၤ. ယအဲၣ်နၤတုၤဒၣ်လဲာ်လၢ ယကဖျီသးဒဲးနၤလီၤ ယၤဒီးနီၤ. စီၤလါကၠီနၤအံၤသ့ၣ်န့ၣ် ယအဲၣ်နၤလီၤ. ယအဲၣ်နၤတုၤဒၣ်လဲာ်လၢယကဖျီနၤလီၤ, ယကဖျီသးဒဲးနၤလီၤ, တမ့ၢ်ယအဲၣ်လိာ်ကွဲနၤဘၣ် ယၤဒီးနီၤ. အဝဲသ့ၣ်ခံဂၤန့ၣ် လဲၤတဲဖျါထီၣ် နီၢ်စ့ဖီတထံၣ်ဃီလီၤနၤ. မ့မ့ၢ်လၢနီၢ်စ့ဖီဒုန့ၣ် အဝဲ ကဘၣ်ဃုထၢဖဲလဲၣ်တဂၤလဲၣ်န့ၣ် အဃုထၢဝဲဒၣ်တဘၣ်ဘၣ်. ဘၣ်မနုၤဃိလဲၣ်, အသကိးခွါခံဂၤအံၤန့ၣ် အတၢ်ဂ့ၤလၢအဖီခိၣ်ခံဂၤလၢာ်လီၤ. အတၢ်သူၣ်ဂ့ၤသးဝါခံဂၤလၢာ်လီၤ. အတၢ်ကွၢ်ထွဲကဟုကယာ်အီၤ, အတၢ်အဲၣ်အီၤခံဂၤလၢာ်လီၤမ့ၢ်နီၤ. ဒီးမ့ၢ်သကိးခွါခံဂၤလၢ အလုၢ်အလၢ်အသကဲးပဝးသ့ၣ်မနုၤသ့ၣ် ဂ့ၤခဲလၢာ်လီၤမ့ၢ်နီၤ. အကဃုထံၣ်ဝဲဒၣ်အတၢ်ကမၣ်န့ၣ် ဃုထံၣ်ဝဲဒၣ်တဘၣ်ဘၣ်. အတၢ်ကမၣ်တအိၣ်နီတမံၤဘၣ်အဃိသတးန့ၣ် မ့ၢ်အကဘၣ်ဃုထၢဖဲလဲၣ်တဂၤလဲၣ်. ကဃုထၢလၢစီၤသးထူဧါ, ကဘၣ်ဃုထၢလၢစီၤလါကၠီဧါန့ၣ် ဃုထၢဝဲဒၣ်တဘၣ်ဘၣ်နၤ. ဖဲန့ၣ် နီၢ်စ့ဖီန့ၣ်တဲဝဲဒၣ် အက့ၤနုာ်လီၤလၢအဟံၣ်ပူၤလီၤဒုန့ၣ် က့ၤဃ့တၢ်ဟ့ၣ်ကူၣ်ဟ့ၣ်ဖးလၢအမိၢ်အိၣ်မ့ၢ်နီၤ. က့ၤဃ့တၢ်မၤစၢၤလၢအမိၢ်အိၣ်လီၤဒုန့ၣ်, မိၢ်ဧၢ ယၤဒီး ယကဘၣ်ဃုထၢဖဲလဲၣ်တဂၤလဲၣ်နီၤ. စီၤသးထူနၤအံၤသ့ၣ်န့ၣ် အဂ့ၤလၢယဖီခိၣ်လီၤ, ယအဲၣ်အီၤလီၤ ယၤဒီး စီၤလါကၠီနၤအံၤသ့ၣ်န့ၣ် အဂ့ၤလၢယဖီခိၣ်ဒီး ယအဲၣ်အီၤလီၤ. ယဃုထၢတဘၣ်ဘၣ်, ယကဃုထံၣ်ပှၤတဂၤတၢ်ကမၣ်န့ၣ် ယဃုထံၣ်တဘၣ်ဘၣ်. အဝဲသ့ၣ်န့ၣ် ဂ့ၤလၢယဖီခိၣ်ခံဂၤလၢာ်လီၤ ယၤဒီးနီၤ, ယကဘၣ်ဃုထၢဖဲလဲၣ်တဂၤလဲၣ် မိၢ်ဧၢ ယၤဒီး. ဖဲန့ၣ် မ့မ့ၢ်လၢနီၢ်စ့ဖိအမိၢ်ဟီဒုန့ၣ် ဒိကသွံထီၣ်မ့ၤတခီခီ, ဃၣ်မ့ၤတပၢၤတခီခီဒီး ဆိကမိၣ်ထံတၢ်န့ၣ်လီၤ. နီၢ်စ့ဖီအမိၢ် ဆိကမိၣ်ထံတၢ်တစိၢ်ဖိဘျီဒုန့ၣ်, ကဲ ဖိမုၣ်ဧၢ, မိၢ်မိၢ်တယာ်ဘၣ်လံ, မိၢ်မိၢ်မၤဘၣ်လံယၤဒီး, ဖိမုၣ်, နစံၣ်လီၤလၢဟံၣ်ဖီလာ်လီၤဒုန့ၣ် လဲၤဟးလိာ်ကွဲဆိလၢပီၣ်လဲၣ်ကၢၢ်နံၤန့ၣ်, အိၣ်တစိၢ်ဖိမး, ဟးက့ၤနီၤ. နီၢ်စ့ဖီဒုန့ၣ်, မိၢ်ဧၢ, တဲပၠးဖိမုၣ်က့သု, နဆိကမိၣ်ဘၣ်ဒ်လဲၣ်, နကဃုထၢန့ၢ်ဖိမုၣ်ဖဲလဲၣ်တဂၤလဲၣ်. ခဲကီးန့ၣ် နသ့ၣ်ညါဘၣ်လီၤဖိမုၣ်, ဒ်သိးဒီးမိၢ်မိၢ်တဲနၤန့ၣ် စံၣ်လီၤလဲၤဟးလိာ်ကွဲဆိလၢပီၣ်လဲၣ်ကၢၢ်နံၤန့ၣ်. ဒ်သိးဒီးအမိၢ်တဲအီၤန့ၣ်နီၤ, နီၢ်စ့ဖီန့ၣ် စံၣ်လီၤလၢဟံၣ်လီၢ်ခံလီၤဒုန့ၣ် လဲၤဝဲဒၣ်လၢပီၣ်လဲၣ်ကၢၢ်နံၤန့ၣ်, တၢ်အဝဲသ့ၣ်အိၣ်လၢပီၣ်လဲၣ်ကၢၢ်နံၤလီၤယါန့ၣ်နီၤ, ဘူးဘူးလီၤယါဒီး ပီၣ်လဲၣ်ကၢၢ်နံၤဒီးအဝဲသ့ၣ်ဟံၣ်န့ၣ်. ဖဲန့ၣ် နီၢ်စ့ဖီစံၣ်လီၤလၢဟံၣ်လီၢ်ခံတကပၤန့ၣ်နီၤ, စီၤသးထူဒီးစီၤလါကၠီခံဂၤအံၤ အဝဲသ့ၣ်ထံၣ်ဝဲဒၣ်န့ၣ်လီၤ. နီၢ်စ့ဖီစံၣ်လီၤလံယါဒီးနီၤ, စံၣ်လီၤလဲၤလၢပီၣ်လဲၣ်ကၢၢ်နံၤတကပၤ. ဖဲန့ၣ်နီၤ နီၢ်စ့ဖီအမိၢ်ဟဲဃီၤဝဲဒၣ်လၢစီၤသးထူဒီးစီၤလါကၠီသ့ၣ်အအိၣ်န့ၣ်လီၤ. ကဲ, နသုခံဂၤအံၤ, နသုအဲၣ်ယဖိမုၣ်နီၢ်စ့ဖီသပှၢ်ကတၢၢ်လီၤဧါ. သပှၢ်ကတၢၢ်ဝဲယၤဒီးမုၢ်ဂၤဧၢနီၤ. နသုခံဂၤအံၤ, နသုမ့ၢ်အဲၣ်ယဖိမုၣ်သပှၢ်ကတၢၢ်ဟီဒုန့ၣ်, အခါအံၤ နသုစ့တအိၣ်လၢ နသုကဖျီသးဒီးယဖိမုၣ်ဘၣ်တမ့ၢ်ဧါ. ကဖျီသးအဂီၢ်န့ၣ် ကျိၣ်ဖိစ့ဖိသ့ၣ်ကလၢၤက့ၤ, ဖျီသးမ့ၢ်ဝံၤ, မ့ၢ်ကဲထီၣ်ဒီမါဝၤခဲကီးန့ၣ် ကဘၣ်ဖံးအီၣ်မၤအီၣ်, ဟံၣ်ဃီတၢ်လီၢ်တၢ်ကျဲတၢ်ဖံးတၢ်မၤသ့ၣ်မ့ၢ်အိၣ်မး, သုကအိၣ်ဘၣ်ဘီၣ်ဘီၣ်ညီညီ, မုာ်မုာ်ခုၣ်ခုၣ်လီၤတမ့ၢ်ဧါ. သုပာ်ဒိၣ်ထဲတၢ်အဲၣ်တခါလီၤဒီး, တၢ်အဲၣ်ဝဲန့ၣ် တလုၢ်ဒုးအီၣ်နသုမ့ၤဘၣ်. ကဘၣ်အိၣ်ဒီးတၢ်အဲၣ်က့ၤ, ကဘၣ်အိၣ်ဒီးတၢ်ဖံးတၢ်မၤက့ၤမ့ၢ်ဧါ. အိၣ်ထဲတၢ်ဖံးတၢ်မၤလဲၤလဲၤအီၤဒီးတကဲက့ၢ်ဘၣ်, တၢ်အဲၣ်မ့ၢ်တအိၣ်ဘၣ်ဒီးတကဲထီၣ်က့ၢ်ဘၣ်. အဃိသတးန့ၣ် ကဘၣ်အိၣ်ဒီးတၢ်အဲၣ်တၢ်ကွံ, ကဘၣ်အိၣ်ဒီးတၢ်ဖံးတၢ်မၤ, အဝဲန့ၣ်မးဟံၣ်ဖိဃီဖိ ကမုာ်ကခုၣ်လီၤတမ့ၢ်ဧါ ယၤဒီးနီၤ. နီၢ်စ့ဖီအမိၢ်န့ၣ် တဲဝဲဒၣ် စီၤသးထူဒီး စီၤလါကၠီဒ်န့ၣ်န့ၣ်လီၤ. စီၤလါကၠီဒ်န့ၣ်န့ၣ်လီၤ. မ့ၢ်ဒ်န့ၣ် ပကဘၣ်မၤဒ်လဲၣ်မုၢ်ဂၤဧၢ. မ့မ့ၢ်လၢနီၢ်စ့ဖီမိၢ်အီၤဒုန့ၣ် ညီကၢ်က့ၤလီၤယၤဒီးနီၤ. အခါအံၤန့ၣ် သုကဖျီသးဒီး ယဖိမုၣ်အဂီၢ်န့ၣ် နသုစူၤဃာ်စ့အိၣ်တမ့ၢ်ဧါ. သုစူၤဃာ်စ့လၢနသုကဖျီသးဒီးယဖိမုၣ်တမ့ၢ်ဧါ. ကဲ နသုခံဂၤအံၤန့ၣ် သုကဘၣ်န့ၢ်ဒီးယဖိမုၣ်တဂၤလီၤ. လၢနသုခံဂၤကျါအံၤန့ၣ် တဂၤဂၤန့ၣ် ကဘၣ်န့ၢ်ဘၣ်ဒီးယဖိမုၣ်န့ၣ်လီၤတံၢ်လံ, ကန့ၢ်ဘၣ်ဒီးယဖိမုၣ်န့ၣ်လီၤတံၢ်လံ. အဃိသတးဒီး မုၢ်ဂၤအဲၣ်ဒိးတဲနသုကကါအံၤ, နသုဘၣ်တၤတၢ်တခါ, နသုဘၣ်အၢၣ်လီၤအီလီၤတၢ်တခါ. မနုၤဒ်လဲၣ် မုၢ်ဂၤ, ဘၣ်တၤမနုၤဒ်လဲၣ်, ဘၣ်အၢၣ်လီၤအီလီၤမနုၤဒ်လဲၣ်. မုၢ်ဂၤကတဲနသုကကါအံၤ, စ့လၢနသုစူၤဃာ်, စ့လၢနသုပာ်ဖှိၣ်ဃာ်သ့ၣ်တဖၣ်အံၤန့ၣ် နသုကဘၣ်ပာ်ဃုာ်ဂ့ၤတပူၤဃီ, သုဘၣ်ပာ်ဃုာ်တလိၣ်ဃီဘျီဒုန့ၣ် နသုဘၣ်တၤတၢ်တခါ နသုခံဂၤအံၤန့ၣ်, ဘၣ်တၤမနုၤဒ်လဲၣ်မုၢ်ဂၤ. မုၢ်ဂၤန့ၣ် ထုးထီၣ်ဝဲဒၣ်စ့တဘ့ၣ်ဒီး, အံၤ, စ့တဘ့ၣ်အံၤန့ၣ် ကွၢ်လၢနသုကဃုထၢန့ၣ်, နသုမ့ၢ်ဃုထၢလၢအခိၣ်, မ့ၢ်လီၤလၢအခိၣ်ဒီး ပှၤလၢဃုထၢအခိၣ်တဂၤန့ၣ် န့ၢ်ဘၣ်ဒီးယဖိမုၣ်လီၤ. ပှၤလၢဃုထၢအဖီတဂၤ မ့ၢ်လီၤလၢအဖီဒီး န့ၢ်ဘၣ်ယဖိမုၣ်လီၤယၤဒီး, မုၢ်ဂၤန့ၣ် တဲဝဲဒၣ် စီၤသးထူဒီးစီၤလါကၠီဒ်န့ၣ်ဘျီဒုဒီး က့ၤဝဲလီၤလၢဟံၣ်ပူၤန့ၣ်လီၤ. အိၣ်တစိၢ်ဘျီဒုန့ၣ် နီၢ်စ့ဖီဟးက့ၤတုၤလၢဟံၣ်ဒီး စံးအမိၢ်တၢ်လီၤဒုန့ၣ် အမိၢ်တဲပၠးအီၤဘၣ်ဃးဒီးတၢ်ဂ့ၢ်သ့ၣ်တဖၣ်အံၤန့ၣ်လီၤ. နီၢ်စ့ဖီဟဲဃီၤလၢအသကိးခံဂၤအံၤအိၣ်ဘျီဒုန့ၣ်, ကဲ, သကိးဧၢ ယၤဒီးနီၤ, ဒ်သိးဒီးယမိၢ်တဲအသိးလီၤ. ပှၤလၢအဖးတၢ်ဘၣ်တဂၤဒီး ကန့ၢ်ဘၣ်ဒီးယၤလီၤနီၤ. ပှၤလၢအဖးတၢ်တဘၣ်ဘၣ်တဂၤဒီး တန့ၢ်ဘၣ်ဒီးယၤဘၣ်နၤအံၤသ့ၣ်န့ၣ်နီၤ, ပကကဲဒီသကိး ပာ်လီၤသးဒ်သိးဒီးဒီပုၢ်ဒီဝဲၢ်ဒ်သိးဒီးအပူၤကွံာ်လၢညါလီၤယၤဒီးနီၤ. ဖဲန့ၣ် ကဲ, မတၤတဂၤကဃုထၢအဖီအခိၣ်လဲၣ်, စီၤသးထူအီၤဒုန့ၣ် ဃုထၢဝဲဒၣ်လၢအခိၣ်န့ၣ်လီၤ. မ့မ့ၢ်လၢစီၤလါကၠီဟီဒုန့ၣ် ဃုထၢလၢအဖီယါဒီး ဖဲန့ၣ်နီၤ စီၤလါကၠီန့ၣ် ဖီၣ်ထီၣ်ဝဲဒၣ်စ့တဘ့ၣ်ဘျီဒုဒီး ကွံာ်ထီၣ်လၢမူခိၣ်ဘျီဒုန့ၣ် စ့တဘ့ၣ်လီၤတဲာ်လၢဟီၣ်ခိၣ်လိၤဒီး စ့တဘ့ၣ်အံၤန့ၣ် ဃၣ်အသးလၢခိၣ်တကပၤန့ၣ်လီၤ. စီၤသးထူမၤနၢၤဒၣ်လံ. စီၤသးထူတဂၤ ပှဲၤဒီးတၢ်သူၣ်ခုသးခုလီၤဒုန့ၣ် ဖုတကျံၢ်ဖုတကျဲၢ်ဒီး ကိးပသူထီၣ်လၢအကလုၢ်ဖးဒိၣ်န့ၣ် ယကဲထီၣ်ဘၣ် နီၢ်စ့ဖီအတၢ်အဲၣ်တီလံယၤဒီးနီၤ, ယကန့ၢ်ဖျီဘၣ်ယသးဒီးနီၢ်စ့ဖီလီၤ. နီၢ်စ့ဖီန့ၣ် တဲစီၤသးထူလၢ တဝံၤဖဲဖဲန့ၣ်ဒံးဘၣ်. ယမိၢ်တဲယၤလၢ ပှၤလၢအမၤနၢၤတၢ်တဂၤန့ၣ် အကန့ၢ်ဘၣ်စ့တလိၣ်န့ၣ်တမ့ၢ်ဧါ. ပှၤလၢအမၤနၢၤတၢ်တဂၤအံၤန့ၣ် ကဘၣ်ဟံးန့ၢ်စ့တလိၣ်အံၤဒီး ကဘၣ်လဲၤဃုဖံးဃုမၤလၢတခီထံတခီကီၢ်လီၤ. ကဘၣ်လဲၤဃုဖံးဃုမၤတနံၣ်ဘျီဒုန့ၣ် အကဘၣ်ဟးက့ၤကဒါအံၤလီၤ. ကဘၣ်ဟးက့ၤလူၤ ယအိၣ်ဖျဲၣ်မုၢ်နံၤ လါအ့ဖြ့ၣ် 11 သီ တနံၤန့ၣ် တုၤလၢအချုး ဘၣ်ဟးက့ၤလူၤ ယမုၢ်နံၤအိၣ်ဖျဲၣ်ယၤဒီးနီၤ ယ birthday လါအ့ဖြ့ၣ် 11 သီန့ၣ် ဘၣ်ဟးက့ၤလူၤတုၤလၢအချုး အဒိ ပှၤလၢအမၤနၢၤတၢ်ခါအံၤတဂၤအံၤန့ၣ် နန့ၢ်ထီၣ်ဒီးစ့ခဲလၢာ်ခဲဆ့ဘျီဒုန့ၣ် နလဲၤဖံးတၢ်မၤတၢ်လၢတခီထံတခီကီၢ် တနံၣ်အတီၢ်ပူၤ မ့ၢ်တုၤဃီၤလၢ ယ birthday ယၤဒီးနီၤ လၢယနံၤအိၣ်ဖျဲၣ် လါအ့ဖြ့ၣ် 11 သီအနံၤန့ၣ် နကဘၣ်ဟးက့ၤတုၤလၢအတုၤလီၤ. ဘျီဒုန့ၣ် တၢ်တနံၤန့ၣ် ကမ့ၢ်ဝဲဒၣ် ယ birthday ယအိၣ်ဖျဲၣ်မုၢ်နံၤက့ၤ, တၢ်တနံၤဃီဃီန့ၣ် ကမ့ၢ်ဝဲဒၣ် ပတၢ်ဖျီမုၢ်နံၤက့ၤယၤဒီးနီၤ. နီၢ်စ့ဖီန့ၣ် တဲဝဲဒၣ်စီၤသးထူဒ်န့ၣ်န့ၣ်လီၤ. မ့မ့ၢ်လၢ စီၤလါကၠီဟီဒုန့ၣ် အသူၣ်ဒိၣ်အသးဖျိးလီၤဒုန့ၣ် အသးပှံၢ်ထီၣ်တၢ်တပှၢ်လီၤ. မ့ၢ်လၢစီၤသးထူဟီဒုန့ၣ် တဲအီၤ သကိးစီၤလါကၠီဧၢယၤဒီးနီၤ, သးဟဲထီၣ်ယၤတဂ့ၤယၤဒီး နၤဒီးယၤပအဲၣ်ဒ်သိးသိးလီၤ. အခါအံၤ ခီဖျိလၢပဃုထၢခိၣ်ဒီးဖီဒီး ယမၤနၢၤတၢ်လီၤမး. နမ့ၢ်မၤနၢၤတၢ်နၤအံၤသ့ၣ်န့ၣ် ယကသးခုအိၣ်စၢၤနၤလီၤ. အခါအံၤယမၤနၢၤတၢ်ဒီး နသးခုအိၣ်စၢၤဝဲယၤက့မးယၤဒီး ယသးခုတကဲဘၣ်နီၤ. မ့မ့ၢ်လၢစီၤလါကၠီဒုန့ၣ် ယသးခုတကဲဘၣ်. နၤဒီးယၤန့ၣ် ပကဲဒုၣ်ဒါလီၤ. စးထီၣ်မုၢ်တနံၤညါအံၤဒီး ခါဆူမဲာ်ညါန့ၣ် နၤဒီးယၤန့ၣ် ပကဲဒုၣ်ဒါလီၤ. ယသးတမံနၤနီတစဲးဘၣ်ယၤဒီး စီၤသးထူ ယကတဲနၤနီၤ, နမ့ၢ်လဲၤမၤတၢ်မၤလၢတခီထံတခီကီၢ် လါအ့ဖြ့ၣ် 11 သီ နီၢ်စ့ဖီအ birthday အအိၣ်ဖျဲၣ်မုၢ်နံၤ နဟးက့ၤမ့ၢ်တတုၤဘၣ်ဟီဒုန့ၣ် အဝဲန့ၣ် ကဲထီၣ်က့ၤတၢ်ခွဲးတၢ်ယာ်လၢယဂီၢ်လီၤ. နီၢ်စ့ဖီန့ၣ် အကကဲထီၣ်က့ၤယတၢ်ဒီး အကဘၣ်ကဲထီၣ်ယမါလီၤ. စီၤလါကၠီန့ၣ် တဲဝဲဒၣ်စီၤသးထူဒ်န့ၣ်န့ၣ်လီၤ. မ့မ့ၢ်လၢစီၤသးထူဟီဒုန့ၣ် ယတဟးက့ၤဘၣ်ယအိၣ်ကသ့ဧါ. တချုးလၢ နီၢ်စ့ဖီအ birthday တချုးလၢလါအ့ဖြ့ၣ် 11 သီတုၤဒံးဘၣ်န့ၣ် ယကဟးက့ၤတုၤလၢအတုၤလီၤ. စီၤသးထူန့ၣ် တဲဝဲဒၣ်ဒ်န့ၣ်ဝံၤဒီး ဖီၣ်န့ၢ်စ့လၢစီၤလါကၠီ, စီၤလါကၠီအိၣ်ဘျီဒုဒီး မၤကဒီးလၢခံတနံၤဘျီဒုန့ၣ် စီၤသးထူ စးထီၣ်လဲၤဖံးလဲၤမၤတၢ်လၢတခီထံတခီကီၢ်န့ၣ်လီၤ. တချုးလၢလဲၤဒံးဘၣ်န့ၣ် အမါလီၤထွဲတၢ်အဲၣ်တီမုၣ်လၢ အိၣ်ခိးယၤသပှၢ်ကတၢၢ်နီၤ, တီဒီးယၤသပှၢ်ကတၢၢ်နီၤ, ကၠီမ့ၢ်လဲၤမၤတၢ်မၤလၢန့ၣ်နၤအံၤသ့ၣ်န့ၣ် ကၠီကသ့ၣ်နီၣ်နၤထီဘိလီၤ, ကၠီကတီဒီးနၤလီၤယၤဒီးနီၤ. တချုးလၢန birthday မ့ၢ်နီၤ, တချုးလၢနနံၤအိၣ်ဖျဲၣ်တုၤဘၣ်န့ၣ်, တချုးလၢ လါအ့ဖြ့ၣ် 11 သီတုၤဒံးဘၣ်န့ၣ် ကၠီကဟးက့ၤဆိတုၤလၢတုၤလီၤယၤဒီးနီၤ. သနာ်က့သ့ၣ်န့ၣ် အိၣ်ခိးကၠီတုၤလၢ လါအ့ဖြ့ၣ် 11 သီန့ၣ်ယၤဒီးနီၤ, ဒ်လဲၣ်ဒ်လဲၣ်ဂ့ၤ တၢ်ကီတၢ်ခဲမ့ၢ်အိၣ်တမံၤဂ့ၤတမံၤဂ့ၤနၤအံၤသ့ၣ်န့ၣ် ကၠီကဟးက့ၤတုၤလၢအတုၤလီၤယၤဒီးနီၤ. ကၠီမ့ၢ်လဲၤမၤတၢ်မၤလၢတခီထံတခီကီၢ်ခဲကိာ်န့ၣ် ပှၤလ့ၣ်ထီၣ်လ့ၣ်လိၤမ့ၢ်အိၣ် ကၠီကဆှၢန့ၢ်နၤလံာ်ပရၢက့ၤနီၤ. အဒိ ခီဖျိလၢတၢ်အိၣ်သးအဖီခိၣ် ကၠီဆှၢန့ၢ်နၤလံာ်ပရၢမ့ၢ်တတုၤဘၣ်န့ၣ် တဘၣ်လိၣ်ဆိကမိၣ်ကမၣ်ကၠီတဂ့ၤနီၤ. အိၣ်ခိးကၠီသပှၢ်ကတၢၢ်, လါအ့ဖြ့ၣ် 11 သီန့ၣ် ကၠီကဟဲက့ၤတုၤလၢတုၤလီၤ ယၤဒီးနီၤ. ဖဲန့ၣ်နီၤ စီၤလါကၠီ ဒီးစီၤသးတီ စီၤသးထူ ဒီးနီၢ်စ့ဖီ အဝဲသ့ၣ်သၢဂၤနီၤ ထံၣ်လိာ်သးဘျီဒုန့ၣ် စီၤသးထူန့ၣ် ဝံၢ်ဝါထီၣ်စုဒီး ဟးထီၣ်ဝဲဒၣ်လၢသဝီပူၤန့ၣ်လီၤ. မ့မ့ၢ်လၢစီၤလါကၠီန့ၣ်နီၤ အသးတမုာ်နီတစဲးဘၣ်. သနာ်က့သ့ၣ်န့ၣ် ခီဖျိလၢအဝဲစူအဃိသတးန့ၣ် အဝဲမၤတၢ်တဘၣ်နီတမံၤက့ဘၣ်မ့ၢ်နီၤ. တုၤလၢစီၤသးထူလဲၤတၢ်ဘျီဒုန့ၣ်နီၤ ယံာ်ထီၣ်လၢတလါခံလါတီၢ်ပူၤ စီၤလါကၠီန့ၣ်နီၤ အိၣ်တီၢ်လၢတၢ်လီၢ်ခံလီၤဒုန့ၣ် အသးတတီဒီးအသကိးစီၤသးထူဘၣ်. အဝဲလဲၤလၢနီၢ်စ့ဖီအအိၣ်န့ၣ် လဲၤတဲဝဲဒၣ်ကိးမုၢ်နံၤလီၤ. စီၤသးထူန့ၣ် တမ့ၢ်လၢအကဟဲက့ၤလၢၤဘၣ်. နကွၢ်ပၠးဝဲမး, အလဲၤလီၤမၢ်ဒၣ်အံၤတလါခံလါလံ, အဆၢန့ၢ်နၤလံာ်ပရၢပှဲၤဘ့ၣ်လဲၣ်. တမ့ၢ်လၢတဟဲက့ၤလၢၤဘၣ်ယုာ်, နအဲၣ်က့ၤဒီးယၤဝံၤလီၤ. ယအဲၣ်နၤသပှၢ်ကတၢၢ်လီၤ ယၤဒီးနီၤ နီၢ်စ့ဖီဧၢ, ယအဲၣ်ဒိးဖျီသးဒီးနၤလီၤ. ယၤဒီး အဝဲတဲညါန့ၣ် အမျိုးမျိုး, သနာ်က့သ့ၣ်န့ၣ်နီၤ စီၤလါကၠီန့ၣ် အန့ၢ်ဘၣ်က့ၤတၢ်စံးဆၢတဖျၢၣ်လီၤ. တၢ်စံးဆၢတဖျၢၣ်အံၤဟီဒုန့ၣ် အိၣ်ခိးကွၢ်တုၤလၢ လါအ့ဖြ့ၣ် 11 သီသု. စီၤလါကၠီန့ၣ်နီၤ အဝဲတအိၣ်ပတုာ်ဘၣ်, အဝဲတစိာ်သးဘၣ်နီၤ, အဝဲလဲၤကိးနံၤဒဲးလီၤ လၢနီၢ်စ့ဖီအအိၣ်န့ၣ်, လဲၤတဲမျိုးမျိုးယၤဒီးနီၤ စီၤသးထူန့ၣ် တမ့ၢ်လၢအကဟဲက့ၤလၢၤဘၣ်, အံၤ ယံာ်ထီၣ်ယဲၢ်လါလံ, ပှဲၤထီၣ်ယဲၢ်လါလံန့ၣ် အဆၢန့ၢ်နၤလံာ်ပရၢတဘ့ၣ်ဘ့ၣ်ဧါ. အခါအံၤစီၤသးထူန့ၣ်ဧါ န့ၢ်ထီၣ်ဒီးစ့ လဲၤဖံးလဲၤမၤတၢ်လၢတခီထံတခီကီၢ်, အကျိၣ်အစ့အါထီၣ်ဘျီဒုန့ၣ် တမ့ၢ်လၢအကနီၣ်ထီၣ်ဘၣ်နၤလၢၤဘၣ်. အခါအံၤထံၣ်လၢပှၤပိာ်မုၣ်လၢဒိၣ်တၢ်ဂ့ၤလၢခူပူၤဝ့ၢ်ပူၤန့ၣ် မ့ၢ်ပှၤတသ့ၣ်နီၣ်နၤနီတစဲးလၢၤဘၣ်. အဃိသတးန့ၣ် တဘၣ်လိၣ်ဆွံလီၤလၢနခိၣ်နူာ်ပူၤလၢၤတဂ့ၤယၤဒီးနီၤ, စီၤသးထူန့ၣ် သးပ့ၤနီၣ်ကွံာ်ဟီ, အဲၣ်ဂ့ၤဝဲလၢယၤအံၤမး, ယအိၣ်လၢနခီၣ်ထံးဒီတဂၤ, ယအိၣ်လၢနကပၤဒီတဂၤညါ, စီၤသးထူန့ၣ် အထံၣ်ပှၤလၢသီဘျီဒုန့ၣ် အတနီၣ်ဘၣ်နၤလၢၤဘၣ်နီၤ. တဘၣ်လိၣ်အိၣ်ခိးလၢာ်ဂီၤနတၢ်ဆၢကတီၢ်တဂ့ၤ, ဆိကမိၣ်ဘှံးဂီၤနသးလၢအဂ့ၢ်တဂ့ၤယၤဒီးနီၤ. စီၤလါကၠီန့ၣ် တဲဝဲဒၣ် နီၢ်စ့ဖီ အမျိုးမျိုးကလုာ်ကလုာ်န့ၣ်လီၤ. သနာ်က့သ့ၣ်န့ၣ် နီၢ်စ့ဖီအတၢ်စံးဆၢလၢအဂီၢ်န့ၣ် အိၣ်ခိးကွၢ်တုၤလၢ လါအ့ဖြ့ၣ် 11 သီ တၢ်ဆၢကတီၢ်လဲၤတရံးအသး တလါဘၣ်တလါ တလါဘၣ်တလါဒီး တုၤလီၤလၢ 9 လါလံနီၤ. တုၤလီၤလၢ 9 လါလံနာ်က့သ့ၣ်န့ၣ် နီၢ်စ့ဖီတန့ၢ်တၢ်ပရၢပစၢၤလၢ စီၤသးထူအအိၣ်နီတမံၤဘၣ်. နီၢ်စ့ဖီန့ၣ်နီၤ အိၣ်ခိးကွၢ်လၢ်လီၤစီၤသးထူအခိၣ် ကိးမုၢ်နံၤကိးမုၢ်နၤဒဲးလီၤ. အိၣ်ခိးကွၢ်လၢ်လီၤစီၤသးထူအလံာ်ပရၢ ကိးမုၢ်နံၤကိးမုၢ်နၤဒဲးလီၤ. ဖဲလါ 9 ဘ့ၣ်မ့ၢ်နီၤ လါထီၣ် 9 ဘ့ၣ် အကတၢၢ်တသီန့ၣ်န့ၣ် လံာ်ပရၢဟဲတုၤတဘ့ၣ် တုၤလၢလံာ်ပရၢဟဲတုၤလၢနီၢ်စ့ဖီအိၣ်ဘျီဒုန့ၣ် နီၢ်စ့ဖီတဂၤ သူၣ်ခုသးခုသပှၢ်ကတၢၢ်န့ၣ် မဲာ်ထံလီၤမးလီၤ. နီၢ်စ့ဖီ အိးထီၣ် ဖးဝဲဒၣ်လံာ်ဖိတဘ့ၣ်အံၤဒီး ဒ့မုၣ်နီၢ်စ့ဖီဧၢ ယၤဒီးနီၤ ကၠီဖံးတၢ်မၤတၢ်အဆင်ပြေလီၤ. ကၠီဖံးတၢ်မၤတၢ် ကၠီစူၤဃာ်စ့န့ၢ်ဒီဒူၣ်လံ. တချုးလၢနနံၤအိၣ်ဖျဲၣ်, တချုးလၢလါအ့ဖြ့ၣ် 11 သီဘၣ်န့ၣ် ကၠီကက့ၤတုၤလၢအတုၤလီၤနီၤ. အိၣ်ခိးကၠီသပှၢ်ကတၢၢ်နီၤ. လၢတၢ်ဘၢၣ်စၢၤအံၤန့ၣ်ယါ, ကၠီဆၢန့ၢ်နၤလံာ်မ့ၢ်တတုၤဘၣ်, ကၠီကွဲးပရၢန့ၢ်နၤလံာ်မ့ၢ်တတုၤဘၣ်န့ၣ် ဆိကမိၣ်ကမၣ်ကၠီတဂ့ၤ. ကၠီသ့ၣ်နီၣ်ဘၣ်နၤထီဘိ, ကၠီသးသယုၢ်ဘၣ်နၤကိးမုၢ်နံၤကိးမုၢ်နၤဒဲး, ကၠီဖံးတၢ်မၤတၢ်မၤတမံၤဂ့ၤတမံၤဂ့ၤန့ၣ် နအိၣ်ဖျါထီၣ်လၢ ကၠီသးကံၢ်ပူၤ, ကၠီမဲာ်ချံပူၤ, ကၠီခိၣ်နူာ်ပူၤ ခဲလၢာ်ခဲဆ့လီၤယၤဒီးနီၤ. ကၠီဟဲတုၤသီသီခါန့ၣ် ခီဖျိလၢ ပှၤလ့ၣ်ထီၣ်လ့ၣ်လူၤပှၤက့ၤလီၤတအိၣ်နီတဂၤဘၣ်အဃိသတးဒီး ကၠီတန့ၢ်ကွဲးပရၢဘၣ်န့ၢ်နၤလံာ်ဘၣ်န့ၣ် ဝံသးစူၤကၠီနီၤ. တဘၣ်လိၣ်ဆိကမိၣ်ကမၣ်ကၠီနီတမံၤတဂ့ၤ. တချုးလၢနနံၤအိၣ်ဖျဲၣ် လါအ့ဖြ့ၣ် 11 သီတုၤဃီၤဒံးဘၣ်န့ၣ် ကၠီကက့ၤတုၤလၢအတုၤလီၤ. ဒ့မုၣ်နီၢ်စ့ဖီဧၢနီၤ, လၢကၠီအဲၣ်ဒိးဒ့မုၣ်နီၢ်စ့ဖီ, ခီဖျိလၢ နကၠီလၢနအဲၣ်ဒိးစီၤသးထူန့ၣ်လီၤ. ပှၤဖဲန့ၣ်နီၤ, နီၢ်စ့ဖီန့ၣ် ဖးလီၤဘၣ်အတၢ်အဲၣ်တီခွါစီၤသးထူအလံာ်လီၤဒုန့ၣ်နီၤ, အသူၣ်ခုသးခုဒိၣ်တလၢန့ၣ် အမဲာ်ထံလီၤမးလီၤ. ဃၣ်ခိၣ်ဃၣ်ခံ မၤကဒံမၤကဒါ တနံၤနံၤတသီသီ တနွံနွံတလါလါဒီး တုၤဃီၤလၢအလါ 10 လံ တနၢ်ဟူတၢ်ပရၢပစၢၤနီတမံၤလၢၤဘၣ်. ကလဲၤဟီလဲၣ်တၢ်အံၤ, မ့မ့ၢ်လၢစီၤလါကၠီဟီဒုန့ၣ် အဝဲဟဲလၢနီၢ်စ့ဖီအိၣ်ကိးမုၢ်နံၤလီၤ. တုၤဃီၤလၢလါ 10 လံမုၢ်, တထံၣ်လံာ်ပရၢဟဲလၢၤမုၢ်, ပှၤကွဲးအိၣ်သကိးနၤနၤအံၤသ့ၣ်န့ၣ် ပှၤကွဲးမုာ်နသးဒၣ်လီၤတၢ်န့ၣ်, ပှၤမ့ၢ်ဘၣ်သးဟးက့ၤန့ၣ် ပှၤဟးက့ၤဖးယံာ်လံ. အကွဲးန့ၢ်နၤလၢကလဲၣ်နတဲ, အဖံးတၢ်မၤတၢ်အဆင်ပြေ အစူၤဃာ်စ့န့ၢ်ဒီဒူၣ်လံတမ့ၢ်ဧါ. အၢဒီး အစူၤဃာ်စ့န့ၢ်ဒီဒူၣ်လံဒီး, အမ့ၢ်ဘၣ်သးဟးက့ၤန့ၣ် အဟးက့ၤသ့လံတမ့ၢ်ဧါ. ဘၣ်မနုၤဃိလၢအတဟးက့ၤဒံးဘၣ်လဲၣ်, နဆိကမိၣ်ကွၢ်သုနီၢ်စ့ဖီ, ဘၣ်သ့ၣ်သ့ၣ် အန့ၢ်ဒီးပိာ်မုၣ်ဃၣ်ဃၢၤတဂၤ, ဘၣ်သ့ၣ်သ့ၣ်အဖိအမါအိၣ်လီၤလံဧါ, ပတဲကသ့ဧါ. နနာ်အီၤဒ်လဲၣ်, အိၣ်ယံၤဒီးနၤတဘၢဘၢအံၤ, အိၣ်ပၠးလၢခူပူၤဝ့ၢ်ပူၤ, အခါအံၤအဖံးတၢ်မၤတၢ်ဒီး အစံးဘှါယ့လဲၤထီၣ်လဲၤထီ, ဒီးအစူၤစ့န့ၢ်ဒီဒူၣ်လံ. ပှၤမ့ၢ်ဘၣ်သးဟးက့ၤလၢနအိၣ်န့ၣ်ဧါ, ပှၤဟးက့ၤဖးယံာ်လံဧါ ဒ့မုၣ်နီၢ်စ့ဖီဧၢ. လၢအံၤနကၠီ စီၤလါကၠီအံၤ အိၣ်လၢနကပၤဒီတဂၤညါ, အဲၣ်နၤလၢသူၣ်ကံၢ်သးလဲပူၤလီၤ. ယကကွၢ်ထွဲနၤ, ယကအဲၣ်နၤ, ယကကဟုကယာ်နၤဒၣ်ဝဲ, နီၢ်, အဲၣ်ကယၤအံၤဝံၤလီၤ. တဘၣ်လိၣ်နအိၣ်ခိးလီၤဘၣ်ယုာ်, တမ့ၢ်လၢအကဟးက့ၤဘၣ်, အကွဲးန့ၢ်နၤလံာ်နၤအံၤသ့ၣ်န့ၣ် တလိၣ်သးခုထဲန့ၣ်ညါဘၣ်. တၢ်န့ၣ်ဧါ, အိၣ်ပှၤကွဲးမုာ်နသးဒၣ်လီၤ. ပှၤကွဲးသူၣ်မံသးမုာ်နသးဒၣ်လီၤ. ပှၤမ့ၢ်ဘၣ်သးဟးက့ၤန့ၣ် ပှၤဟးက့ၤဖးယံာ်လံ. တဲညါန့ၣ်နီၤ, တဲညါန့ၣ် အမျိုးမျိုးမးလီၤ စီၤလါကၠီနၤအံၤသ့ၣ်န့ၣ်, ဒ်သိးဒီးအကန့ၢ်ဘၣ်နီၢ်စ့ဖီအဂီၢ်န့ၣ်နီၤ. နီၢ်စ့ဖီဟီဒုန့ၣ် တဲက့ၤအီၤလၢအိၣ်ခိးတုၤလၢ လါအ့ဖြ့ၣ် 11 သီယၤဒီးနီၤ. မၤကဒံမၤကဒါ တၢ်ဆၢကတီၢ်လဲၤတရံးသးဒီး မုၢ်နံၤမုၢ်သီသ့ၣ်တဖၣ် တုၤဃီၤဝဲဒၣ်လၢ 4 လါ, နုာ်လီၤဝဲဒၣ်လၢ 4 လါအတီၢ်ပူၤ, လါအ့ဖြ့ၣ်ထီၣ် 1 သီလံ. သနာ်က့သ့ၣ်န့ၣ် တထံၣ် စီၤသးထူဟးက့ၤပၢၢ်ထီၣ်ဒံးဘၣ်. ကဟးက့ၤပၢၢ်ထီၣ်န့ၣ်တဲတဂ့ၤ, အပရၢပစၢၤ အကဒုကယီၢ်မးန့ၣ် တနၢ်ဟူဒီးတထံၣ်ဘၣ်နီၤ. စီၤလါကၠီန့ၣ် ဒ်တၢ်ခွဲးတၢ်ယာ်အိၣ်ဒီးအီၤအသိးန့ၣ် အဝဲလဲၤလၢနီၢ်စ့ဖီအိၣ်န့ၣ် မၤသးဒ်လဲၣ်, ဒ့မုၣ်နီၢ်စ့ဖီဧၢ, ယတဲနၤလံတမ့ၢ်ဧါ. အဝဲမ့ၢ်ပာ်လုၢ်ပာ်ပှ့ၤနၤ, အဝဲမ့ၢ်အဲၣ်နၤနီၢ်ကီၢ်န့ၣ် တလါညါအံၤအတီၢ်ပူၤန့ၣ် အကဘၣ်ဟးက့ၤလီၤ. အခါအံၤလါထီၣ် 1 သီလံ, အတဟးက့ၤဒံးဘၣ်. ယတဲနၤလံတမ့ၢ်ဧါ, ဒ့မုၣ်နီၢ်စ့ဖီဧၢ. စီၤသးထူန့ၣ် ဘၣ်သ့ၣ်သ့ၣ် အထီၣ်ဖိနိလံၤလၢန့ၣ်လံဧါသၢ, အဖိအမါအိၣ်လံဧါသၢ. တမ့ၢ်လၢအကဟးက့ၤလၢၤဘၣ်. အိၣ်ဒီးကျိၣ်ဒီးစ့ဒီးတၢ်ထူးတၢ်တီၤ, ကဲဒိၣ်ထီၣ်ဖံးအီၣ်မၤအီၣ်လဲၤထီၣ်လဲၤထီလီၤဒုန့ၣ်, ပိာ်မုၣ်ပှၤတရံးအီၤဒီဒူၣ်, နတလိၣ်မုၢ်လၢ်အီၤလၢၤတဂ့ၤ, ဆိကမိၣ်အီၤလၢၤတဂ့ၤ, ထုးထီၣ်ကွံာ်လၢနခိၣ်နူာ်ပူၤန့ၣ်နီၤ. မ့မ့ၢ်လၢနီၢ်စ့ဖီဒုန့ၣ်နီၤ, ယံာ်ထီၣ်ယံာ်ထီၣ်ဘျီဒုဒီး အနၢ်ယီၢ်ဘၣ်လၢစီၤလါကၠီ အတၢ်တဲအီၤ အတၢ်ဟ့ၣ်ကူၣ်ဟ့ၣ်ဖး အတၢ်ဟဲတဲအီၤကိးမုၢ်နံၤကိးမုၢ်နံၤ တၢ်ကတိၤသ့ၣ်တဖၣ်အံၤအကျါန့ၣ်လီၤ. မၤကဒံမၤကဒါ လါအ့ဖြ့ၣ်ထီၣ် 5 သီ 6 သီလံ, တထံၣ်စီၤသးထူဟးက့ၤပၢၢ်ထီၣ်ဒံးဘၣ်. စီၤလါကၠီန့ၣ် ဟဲဝဲဒၣ်လၢနီၢ်စ့ထူအိၣ်န့ၣ်, နီၢ်စ့ဖီအိၣ်န့ၣ်နီၤ, နီၢ်စ့ဖီ, တၢ်ဆၢကတီၢ်ဘူးထီၣ်လံ. နီၢ်ကီၢ်ကၢ်န့ၣ် အကြၢးလၢဟးက့ၤတုၤလံ. နသုကဘၣ်ကတဲာ်ကတီၤတၢ်ဖျီ, တၢ်ဖျီအကူအသီ, နသုကဘၣ်ရဲၣ်ကျဲၤတၢ်အိၣ်ဒီဒူၣ်ဒံးတမ့ၢ်ဧါ. အမ့ၢ်အဲၣ်နၤနီၢ်ကီၢ် အမ့မ့ၢ်ဒံးဖိသၣ်ခွါဒံးန့ၣ် အကဘၣ်ဟးက့ၤလၢနအိၣ်ဖးယံာ်လံ. အခါအံၤန့ၣ် အစံးဘှါယ့အီၤဒီးလဲၤထီၣ်လဲၤထီ, အကွဲးန့ၢ်နၤန့ၣ် အတၢ်အဆင်ပြေ ဘၣ်ဂီၢ်ဘၣ်ဒွါခဲလၢာ်လီၤတမ့ၢ်ဧါ. သနာ်က့သ့ၣ်န့ၣ် အဝဲဟးက့ၤလၢနအိၣ်ဧါ. မ့ၢ်ဘၣ်သးဟးက့ၤန့ၣ် ဟးက့ၤန့ၢ်ဖး ဟးက့ၤသ့ဖးယံာ်လံတမ့ၢ်ဧါ. နဆိကမိၣ်ကွၢ်သု နီၢ်စ့ဖီတဂၤ သူၣ်ဒ့ဒီသးဒ့ဒီဘျီဒုန့ၣ်နီၤ တၢ်မ့ၢ်ကဲဃဲက့ၤ လါအ့ဖြ့ၣ်ထီၣ် 5 သီ 6 သီလံမ့ၢ်နီၤ, တယံာ်တမီၢ်ဘၣ်န့ၣ် ကတုၤဃီၤလၢ 11 သီဒီး ကတုၤဃီၤလၢ နီၢ်စ့ဖီ အအိၣ်ဖျဲၣ်မုၢ်နံၤအ birthday လီၤတမ့ၢ်ဧါနီၤ. ဒ့မုၣ်နီၢ်စ့ဖီ, ပာ်နသးဂၢၢ်ဂၢၢ်ဒီး ဆိကမိၣ်မ့ၢ်ထံ, ကၠီတဲနၤန့ၣ် နဆိကမိၣ်ကွၢ်မ့ၢ်ထံ, ကၠီအဲၣ်နၤလီၤ. ဖျီသးဒီးကၠီဝံၤလီၤ. ကၠီအဲၣ်နၤလၢသူၣ်ကံၢ်သးလဲပူၤလီၤ ယၤဒီးနီၤ. ကၠီကအံးထွဲကွၢ်ထွဲနၤ, ကၠီကဃုဖံးဒုးအီၣ်မၤဒုးအီၣ်နၤဒၣ်ဝဲ, တဘၣ်လိၣ်နကိၢ်ဘၣ်ယၤဒီးနီၤ. စီၤလါကၠီန့ၣ်နီၤ တဲဝံၤတဲက့ၤ တဲဝံၤတဲက့ၤဖဲတၢ် 4 သီ 5 သီတီၢ်ဝံၤန့ၣ်မ့ၢ်နီၤ, လါအ့ဖြ့ၣ်ထီၣ် 4 သီ 5 သီတီၢ်ဝံၤန့ၣ် အဝဲတဲဝံၤတဲက့ၤ တဲဝံၤတဲက့ၤဘျီဒုန့ၣ်နီၤ, နီၢ်စ့ဖီနၤအံၤသ့ၣ်န့ၣ် ဆိကမိၣ်ဝဲဒၣ်ဒုး ဆိကမိၣ်ဝဲဒၣ်လၢ ယတၢ်အဲၣ်တီကွၢ်စီၤသးထူဒုး ကၢ်သိးဒီး စီၤလါကၠီတဲဝဲဒၣ်န့ၣ် မ့ၢ်လံဧါသုနီၤ, ဘၣ်သ့ၣ်သ့ၣ် အန့ၢ်မါလံဧါ မ့ၢ်အဖိအိၣ်လံဧါ တဲတဘၣ်ယဘၣ်နီၤ, တနံၣ်အတီၢ်ပူၤဒုး မ့ၢ်န့ၢ်အမါဒုး အဖိအိၣ်က့ၤယၤဒီးနီၤ. ဘၣ်သ့ၣ်သ့ၣ်မ့ၢ်အထံၣ်ပှၤလၢသီလီၤဒုးန့ၣ် အသးပ့ၤနီၣ်ယၤလီၤဒုးန့ၣ် တနီၣ်ဘၣ်ယၤလၢၤဘၣ်ဟီဧါသုယၤဒီးနီၤ, အဝဲနၤအံၤသ့ၣ်န့ၣ် ဆိကမိၣ်အမျိုးမျိုးကပၤကပၤက့ၤလီၤ. မ့တမ့ၢ်ဘၣ်ဟီဒုးန့ၣ် မ့ၢ်တၢ်ကီတၢ်ခဲအိၣ်တမံၤမံၤဟီဧါ, မ့ၢ်ဘၣ်ကီဘၣ်ခဲတမံၤမံၤဟီဧါယၤဒီး အဝဲဆိကမိၣ်ဒီးဝဲဒၣ် အကွဲးန့ၢ်ယၤလံာ်တဘျီန့ၣ်ဟီဒုး တဲဝဲဒၣ်အဆင်ပြေလီၤ, စူၤဂၤက့န့ၢ်ဒီဒူၣ်လံ. ဖဲန့ၣ်ခါန့ၣ် အမ့ၢ်ဟးက့ၤန့ၣ် ဟးက့ၤသ့လီၤဒီး ကၢ်သိးဒီးစီၤလါကၠီတဲဝဲဒၣ်န့ၣ် က့အိၣ်ဒီဒူၣ်လံ စူၤဂၤက့န့ၢ်ဒီဒူၣ်လံ, မ့ၢ်ဘၣ်သးဟးက့ၤန့ၣ် ဟးက့ၤန့ၢ်လံဒီး အတဟးက့ၤဒံးဘၣ် အထုးယံာ်ထီၣ်တၢ်ဆၢကတီၢ်မၤမနုၤဒ်လဲၣ်. အခါအံၤတုၤလီၤလၢ 4 လါ အဝဲလါအ့ဖြ့ၣ် လါအ့ဖြ့ၣ်ထီၣ် 8 သီလံ. ဘၣ်မနုၤဃိလၢအတဟးက့ၤပၢၢ်ထီၣ်ဒံးဘၣ်လဲၣ်. ကၢ်သိးဒီးစီၤလါကၠီတဲဝဲဒၣ်န့ၣ်ဒုး ဘၣ်လံဧါသုဒၣ်အံၤနီၤ, မ့ၢ်လံဧါသုယၤဒီး လီၢ်ခံကတၢၢ်န့ၣ်နီၤ နီၢ်စ့ဖီန့ၣ် တူၢ်လိာ်ဝဲဒၣ်စီၤလါကၠီအတၢ်တဲဒီး တူၢ်လိာ်ဝဲဒၣ်စီၤလါကၠီအတၢ်အဲၣ်သ့ၣ်တဖၣ်အံၤန့ၣ်လီၤ. စးထီၣ်ဖဲန့ၣ်နီၤ စီၤလါကၠီဒီး နီၢ်စ့ဖီခံဂၤ ကဲထီၣ်ဝဲဒၣ်ဒီးတၢ်အဲၣ်တီန့ၣ်လီၤ. အမိၢ်ဒီးဘၣ်သူၣ်ဘၣ်သးန့ၣ်စ့ၢ်ကီးလီၤနီၤ. ဘၣ်မနုၤဃိလဲၣ်, စီၤသးထူတဂၤ လါအ့ဖြ့ၣ် တုၤဃီၤလၢလါအ့ဖြ့ၣ်အလါလံမး တဟးက့ၤပၢၢ်ထီၣ်ဒံးဘၣ်အဃိသတးန့ၣ် ပှၤတမုၢ်လၢ်လၢၤဘၣ်, ပှၤတဆိကမိၣ်လၢ စီၤသးထူကဟးက့ၤပၢၢ်ထီၣ်လၢၤဘၣ်နီၤ. နီၢ်စ့ဖီဒီးစီၤလါကၠီ ဖဲလါအ့ဖြ့ၣ် 11 သီအနံၤန့ၣ် အဝဲသ့ၣ်ခံဂၤကဖျီသးန့ၣ်လီၤ. ဒီးအဝဲသ့ၣ်ဃုထၢဘၣ်တၢ်ဖျီတၢ်ကူတၢ်သိးသ့ၣ်မနုၤသ့ၣ် ရဲၣ်လီၤကျဲၤလီၤဃာ်တၢ် ပာ်ပနီၣ်ဃာ်တၢ်ဆၢကတီၢ်ဝံၤလၢာ်လံ. အသီ 10 အနံၤန့ၣ် နီၢ်စ့ဖီအမိၢ်အပၢ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် တၢ်မၤအါယၤဒီး တၢ်မၤအါခီဖျိလၢမ့ၢ်ဘၣ်ဒိသံလီၤကျီၢ် ဘၣ်ဒိသံလီၤထွဲမးနီၤ လၢတၢ်ဖျီအမိၢ်ယၤဒီးနီၤ စီၤလါကၠီဒီးနီၢ်စ့ဖီတၢ်ဖျီအမိၢ်ယၤဒီး မုၣ်ကနီၤဖိသၣ်ခွါသ့ၣ်တဖၣ် အဲၣ်လီၤပသၢသၣ်တနီၤအဲၣ်လီၤမးနီၤ လၢဒၢးထံဒၢးနိတနီၤဒၢးထံဒၢးနိ လၢဒဲးခရံာ်ထီၣ်တၢ်တပၤအီၤဒီးဒဲးခရံာ်ထီၣ်တၢ်ယၤဒီး ခဲဂီၤကီးန့ၣ်နီၤ စီၤလါကၠီဒီး နီၢ်စ့ဖီကဖျီအသးန့ၣ်လီၤ. တၢ်တနၤဃီဃီန့ၣ်နီၤ ဖဲအသီ 10 တၢ်တနၤဃီဃီန့ၣ် လၢမုၢ်နၤခီဆၢကတီၢ်တဲဝဲဒၣ် ကဘီဟးက့ၤတဘ့ၣ်, ကဘီတဘ့ၣ်န့ၣ်နီၤ ဟးက့ၤဘူးကတုၤထီၣ်လၢကဘီသန့မးနီၤ ဘူးကတုၤထီၣ်လၢကၢၢ်နံၤန့ၣ် ကလံၤဟဲထီၣ်ဒီး မူခိၣ်စူၤလီၤဘျီဒုန့ၣ်နီၤ လပီဒိၣ်ထီၣ်တထံၣ်ဃီန့ၣ် လၢတၢ်သတူၢ်ကလာ်အပူၤလီၤ. ကဘီတဘ့ၣ်အံၤန့ၣ် ဘူးကတုၤလၢကၢၢ်နံၤလံ. သနာ်က့သ့ၣ်န့ၣ်နီၤ ခီဖျိလၢကလံၤဟဲထီၣ်သတူၢ်ကလာ် မူခိၣ်စူၤလီၤသတူၢ်ကလာ်အဃိသတးဒီး ကဘီတဘ့ၣ်အံၤန့ၣ်နီၤ လပီသ့ၣ်တဖၣ် ကလံၤသ့ၣ်တဖၣ် ယူၤထုးလီၤက့ၤအီၤလၢ ပီၣ်လဲၣ်အိၣ်တကပၤန့ၣ်လီၤနီၤ. မ့မ့ၢ်လၢကဘီဒုန့ၣ် ဂုာ်ကျဲးစၢးနီၤဝဲဒၣ်လၢ ဂုာ်ကျဲးစၢးဟးက့ၤဝဲဒၣ်လၢကၢၢ်နံၤန့ၣ်နီၤ သနာ်က့သ့ၣ်န့ၣ် ကလံၤလပီသ့ၣ် မူခိၣ်စူၤထံသ့ၣ်တဖၣ်အံၤ ဆူၣ်ဘ့ၣ်ဒံး ကဘီအစဲးဂံၢ်ဒံးအဃိသတးန့ၣ်နီၤ ကဘီတဘ့ၣ်အံၤ ဂုာ်ကျဲးစၢးထဲးဂံၢ်ထဲးဘါထဲလဲၣ်ဘၣ်ဆၣ်သနာ်က့န့ၣ် ကဘီဖိတဘ့ၣ်အံၤန့ၣ် ကလံၤဒီးလပီသ့ၣ်တဖၣ် တွံၢ်ထၢလီၤအီၤလၢပီၣ်လဲၣ်ပူၤန့ၣ်လီၤ. ကဘီဖိတဘ့ၣ်အံၤဒ်ယံာ်ဒီးဒ်ယံာ်ထီၣ်ဒီးကၢၢ်နံၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ကလံၤဟဲထီၣ်လၢအစ့ဆူၣ်ဆူၣ်လၢ တဲတသ့တဲတဘၣ်လၢၤဘၣ်မ့ၢ်နီၤ. ကလံၤဟဲညါန့ၣ် တဲဒၣ် ကဘီဖိတဘ့ၣ်အံၤန့ၣ် ဒံဝ့ၤဒံဝီၤလၢပီၣ်လဲၣ်ပူၤဒီး လီၢ်ခံကတၢၢ်လီၤဒုးန့ၣ် ကဘီတဘ့ၣ်အံၤ ဟးက့ၤဖျိးဘၣ်ဝဲဒၣ်ဒီး လၢၢ်ဘ့ၣ်ပှၢ်နီၤ, လၢၢ်ဖးဒိၣ်တလိၣ်ဖဲ တယံၤတဘူးဒီးကၢၢ်အနံၤန့ၣ်မ့ၢ်နီၤ. ကဘီဖိတဘ့ၣ်အံၤတုၤလၢအဘၣ်ထံးဒီးလၢၢ်ဘျီဒုးန့ၣ် သဲၣ်ဖးဝဲဒၣ်တထံၣ်ဃီဒီး ဖျိးက့ဖျိးခီဝဲဒၣ်တထံၣ်ဃီန့ၣ်လီၤ. ဖဲန့ၣ်ပှၤလၢလီၤတဲာ်လၢထံကျါလၢပီၣ်လဲၣ်ပူၤသ့ၣ်တဖၣ်န့ၣ် ကိးပသူကိးပတီၤဒီးဃ့တၢ်မၤစၢၤယါဒီးနီၤ, မၤစၢၤက့ၤ မၤစၢၤက့ၤ, အဝဲသ့ၣ်ဂုာ်ကျဲးစၢးပှီၢ်ထံ, ဘၣ်ဆၣ်သနာ်က့န့ၣ်နီၤ လပီသ့ၣ်တဖၣ်န့ၣ် က့ၤတွံၢ်လီၤအဝဲသ့ၣ်လၢပီၣ်လဲၣ်ပူၤ, အဝဲသ့ၣ်ဂုာ်ကျဲးစၢးဟးက့ၤပှီၢ်မ့ၢ်နီၤ, ဘူးထီၣ်လၢကၢၢ်န့ၣ် ဘူးထီၣ်ဘူးထီၣ်လံဧါ, လပီန့ၣ် က့ၤယူၤထၢလီၤဒီးအဝဲသ့ၣ်ဒီး လၢဝၤကျါန့ၣ် တဲဝဲဒၣ် ပၣ်ဃုာ်ဝဲဒၣ်ဒီးစီၤသးထူက့ၤနီၤ. စီၤသးထူန့ၣ် ထံတမှံထီၣ်ဒီးတၢ်အဲၣ်တီမုၣ်နီၢ်စ့ထူ နီၢ်စ့ဖီမဲာ်လီၤဒုးန့ၣ် ဂုာ်ကျဲးစၢးပှီၢ်ဝဲဒၣ်ထံတဲာ်သူၣ်တဲာ်သးန့ၣ်လီၤ. စီၤသးထူ ပှီၢ်ဝဲဒၣ်လိၤလိၤဖဲ လၢၢ်ဖးဒိၣ်တဖျၢၣ်အအိၣ်န့ၣ်န့ၣ်လီၤ. ဘၣ်မနုၤဃိလဲၣ်လၢအသးပူၤန့ၣ် မ့ၢ်ယသကိးစီၤလါကၠီတဂၤ မ့ၢ်အကဟဲမၤစၢၤဘၣ်ဖုးယၤက့ဧါ ယၤဒီးနီၤ. စီၤသးထူန့ၣ် ပှဲၤဝဲဒၣ်ဒီးတၢ်မုၢ်လၢ်ဒီး ဂုာ်ကျဲးစၢးပှီၢ်ဝဲဒၣ်လၢ လၢၢ်ဖးဒိၣ်တဖျၢၣ်အံၤအိၣ်လိၤလိၤန့ၣ်လီၤ. အဝဲပှီၢ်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 ဘူးကတုၤထီၣ်လၢလၢၢ်ဖးဒိၣ်တဖျၢၣ်အံၤအိၣ်ဘျီဒုန့ၣ် ကလံၤဒီးလပီသ့ၣ်တဖၣ်န့ၣ် ဟဲအူထီၣ်ဘျီဒုန့ၣ်နီၤ တၢ်ယူၤထၢလီၤယံၤထီၣ်အီၤဒီး ဝဲဂုာ်ကျဲးစၢးပှီၢ်ဒီးနီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် ပှၤအိၣ်ဘူးဒီးပီၣ်လဲၣ်ကၢၢ်နံၤသ့ၣ်တဖၣ်န့ၣ် ဟ့ၣ် ကဘီသဲဖးယါဒီးနီၤ ကဘီလီၤဘျၢၣ်လံလၢန့ၣ် ပှၤလီၤတဲာ်ဒီဒူၣ်လံ ပှၤလဲၤမၤစၢၤတဘူၣ်နီတဂၤဘၣ်. မၤစၢၤကဘူၣ်ဧါနီၤ ကလံၤဟဲညါန့ၣ် ထဲပှၤဘၣ်ဝၤပဃးဂၤတၢ်န့ၣ် ပှၤတဃဲၤလံ. ပှၤလဲၤမၤစၢၤတဘူၣ်နီတဂၤဘၣ်ဖဲန့ၣ်. သနာ်က့သ့ၣ်န့ၣ်နီၤ မ့မ့ၢ်လၢစီၤလါကၠီဟီဒုန့ၣ်ဒီး ပှၤသူၣ်ဘီၣ်သးစၢ်တဒူၣ်ယါဒီး အဝဲသ့ၣ်ဟီဒုန့ၣ် လၢသဝီပူၤန့ၣ် ပကတဲယါလဲၣ် ပှၤပာ်ဂံၢ်ပာ်ဘါဘၣ်က့ၤမ့ၢ်နီၤ ဒ်သိးဒီး မုာ်သးမၤကလီယဲလီၤ ဟးမၤစၢၤပှၤလၢအလီၤထွံ ပှၤလၢ ဘၣ်ကီဘၣ်ခဲလၢပီၣ်လဲၣ်ပူၤသ့ၣ်တဖၣ်န့ၣ်ယါဒီးနီၤ. စီၤလါကၠီန့ၣ်နီၤ အဝဲ လ့ၤထီၣ်ဒီးပျံၤတကဒိၣ်လၢ အကိာ်ဘိလိၤမ့ၢ်နီၤ လၢဖံဘၣ်ခိၣ်လိၤဘျီဒုန့ၣ် အဝဲဖုလီၤဝဲဒၣ်လၢ လၢၢ်မိၢ်လိၣ်လၢၢ်ကၠူကၠူတဖျၢၣ်ဃီဖဲ စီၤသးထူမၤစၢၤတ့ၢ်အီၤမ့ၢ်နီၤ စီၤသးထူထီၣ်လၢၢ်တဖျၢၣ်န့ၣ်လိၤန့ၣ်မ့ၢ်နီၤ. စီၤလါကၠီနၤအံၤသ့ၣ်န့ၣ် ဖုထီၣ်ဖဲန့ၣ် ဆီကလးလီၤဒုန့ၣ်နီၤ ဖဲန့ၣ်လပီဒီးဒဲတံၢ်သးဒီးလၢၢ်န့ၣ်နီၤ ဒီးလၢၢ်အီၤဒီးဘျ့ စီၤလါကၠီန့ၣ် အဝဲထံၣ်ပှၤကညီတဂၤနၤဧၢနီၤ ပှၤတဂၤအံၤန့ၣ် တၢ်ပှီၢ်ထံဟဲဃီၤလၢလၢၢ်အိၣ်တကပၤလဲၣ်လၢ်နၤ. ဖဲန့ၣ်နီၤ ဟ့ၣ် ဟ့ၣ် လၢအံၤ လၢအံၤ ယကကွံာ်လီၤန့ၢ်နၤပျံၤနီၤ ယကကွံာ်လီၤန့ၢ်နၤပျံၤ နၢ်ဟူဧါနီၤ. ဒီးလပီဟဲဒီးကလံၤဟဲကိးပသူတဲဒၣ်န့ၣ် မ့မ့ၢ်ပှၤလၢအဟဲပှီၢ်ထံလၢလၢၢ်အိၣ်တဂၤအံၤဟီဒုန့ၣ်နီၤ ပှီၢ်ညါန့ၣ် စုလီၤဖျုခီၣ်လီၤဖျုလၢာ်လံ. အဝဲပှီၢ်ညါန့ၣ်နီၤ တဲာ်သူၣ်တဲာ်သးဘူးထီၣ်ဒီးလၢၢ်လီၤဒုန့ၣ် စီၤလါကၠီန့ၣ်နီၤ လၢအခိၣ်သၣ်ဃံလိာ်န့ၣ် အဝဲ အိၣ်ဒီးဒၣ်မံတဖျၢၣ်က့ၤနီၤ အဝဲသ့ၣ်ထီထီၣ်ဃာ်ဒီးဒၣ်မံလီၤဒုန့ၣ် မၤလၢမုၢ်နၤခီလံမ့ၢ်နီၤ. အဝဲလ့ဃီၤကွၢ်ဝဲဒၣ်ပှၤပှီၢ်ဃီၤထံလၢလၢၢ်တဖျၢၣ်အံၤအိၣ်န့ၣ်မ့ၢ်နီၤ အဝဲဆိကမိၣ်ဒုခီၣ်ထံးခါလၢပှၤဂုၤဂၤယါဒီး တုၤလၢအဝဲလ့ဘၣ်ဝဲဒၣ်စီၤသးထူအခိၣ်သၣ်ဃံအမဲာ်သၣ်တီတီဘျီဒုန့ၣ်နီၤ စီၤလါကၠီတဂၤ အမဲာ်ကျိၣ်နါကျိၣ်ထီၣ်တထံၣ်ဃီန့ၣ်လီၤ. ဖုးဘၣ်အသးဒီး တနီၤထီၣ်ဒီတဂၤလၢာ်န့ၣ်လီၤ. ဟါ စီၤသးထူ ဖဲန့ၣ်နီၤ စီၤလါကၠီန့ၣ် တသ့ဘၣ်. နၤအံၤနတဘၣ်ဟးက့ၤဘၣ်. နတဘၣ်ဟးက့ၤနီတစဲးဘၣ်. ဟါ နဟးက့ၤတသ့ဘၣ်, နဟးက့ၤတကဲထီၣ်ဘၣ်. နီၢ်စ့ဖီန့ၣ် ယတၢ်အဲၣ်တီမုၣ်လီၤ. နီၢ်စ့ဖီန့ၣ် အကဲယတၢ်လီၤ. ကကဲထီၣ်ယမါလီၤ. ခဲအံၤကီးယကဖျီသးဒီးအီၤလီၤ. နတဘၣ်ဟးက့ၤနီတစဲးဘၣ်. စီၤလါကၠီန့ၣ်နီၤ တဲတမှံထီၣ်တၢ်လၢအကိာ်ပူၤယါန့ၣ်ဘျီဒုန့ၣ် သနာ်က့သ့ၣ်န့ၣ်နီၤ အပျံၤန့ၣ် အကွံာ်လီၤန့ၢ်ဝဲဒၣ်လံနီၤ. အကွံာ်လီၤန့ၢ်ဝဲဒၣ်ဘျီဒုန့ၣ် မ့မ့ၢ်လၢစီၤသးထူအီၤဒုန့ၣ် ဖီၣ်န့ၢ်ပျံၤအခိၣ်ထီးဝဲအံၤဒီး စီၤသးထူန့ၣ် ကရီကဒါကၢဘံထီၣ်ပျံၤလၢအယီၢ်ဒ့လိၤတထံၣ်ဃီန့ၣ်လီၤ. အဝဲပှီၢ်ထံလီၤဘှံးလီၤတီၤလံအဃိသတးဒီး အဝဲကကိးပသူဒီးဃ့တၢ်မၤစၢၤလၢသကိးအိၣ်န့ၣ် အဝဲဃ့ကိးအကလုၢ်မးတသီၣ်လၢၤဘၣ်ယါဒီးနီၤ. သနာ်က့သ့ၣ်န့ၣ် ခီဖျိလၢအသကိးကွံာ်န့ၢ်အီၤပျံၤလံ, အဝဲနာ်သပှၢ်တၢၢ်လၢအသကိးစီၤလါကၠီန့ၣ် ကယူၤထုးထီၣ်အီၤဒီး ကမၤစၢၤအီၤ ဒ်သိးဒီးအဝဲမၤစၢၤတ့ၢ်အသကိးစီၤလါကၠီန့ၣ်လီၤ. သနာ်က့သ့ၣ်န့ၣ် အသကိးစီၤလါကၠီန့ၣ် တၢ်သူၣ်အၢသးသီသ့ၣ်တဖၣ်န့ၣ် နုာ်လီၤလၢအသူၣ်ကံၢ်သးလဲပူၤဘျီဒုန့ၣ် တသ့ဘၣ်. နၤဒု နတဘၣ်ဟးက့ၤနီတစဲးဘၣ်, နဟးက့ၤမၤမနုၤဒ်လဲၣ်, ခဲအံၤကီးယကဖျီသးဒီးနီၢ်စ့ဖီလီၤဒီး နၤအံၤနကဲထီၣ်တၢ်ဆူၣ်တၢ်မဲလၢယဂီၢ်လီၤ, နကဲထီၣ်တၢ်တံာ်တာ်လၢယဂီၢ်လီၤ. နၤအံၤဒု နကဟးက့ၤမၤဟးဂီၤပတၢ်ဖျီတဘျီညါအံၤလီၤ. စီၤလါကၠီန့ၣ် ဆိကမိၣ်ထီၣ်ဒ်န့ၣ်ဘျီဒုန့ၣ် အ့ၣ်စံၤထီၣ်ဒီးပျံၤဘျီဒုန့ၣ် အဝဲယူၤထုးထီၣ်က့ၤဝဲဒၣ် စီၤသးထူန့ၣ် ဘူးကတုၤလၢအအိၣ်လံ, ဖီၣ်လိာ်သးစုဘူးကတုၤလံ. သနာ်က့သ့ၣ်န့ၣ် စီၤလါကၠီန့ၣ် တၢ်သူၣ်အၢသးသီသ့ၣ်တဖၣ်အံၤနုာ်လီၤတထံၣ်ဃီန့ၣ် အဝဲဘၣ်ယိၣ်လၢအဝဲကဘၣ်လီၤဖးဒီး နီၢ်စ့ဖီအဃိသတးဒီး အဝဲပျၢ်လီၤကွံာ်ဝဲဒၣ်ပျံၤဆိဝဲနီၤ. တုၤလၢပျၢ်လီၤပျံၤလီၤဒုန့ၣ် မ့မ့ၢ်လၢစီၤသးထူအီၤဒုန့ၣ် အတၢ်နံၤကမှံထီၣ်ပၠးအီၤတထံၣ်ဖိန့ၣ်လီၤ. စီၤသးထူနံၤကမှံထီၣ်ပၠးအီၤလီၤဒုန့ၣ် အဝဲထံၣ်ဝဲဒၣ်လၢဒၤမံအတၢ်ကပီၤဖီလာ်န့ၣ် စီၤသးထူနံၤထီၣ်ပၠးအီၤ နံၤကမှံထီၣ်ပၠးအီၤန့ၣ် အဝဲထံၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. တုၤလၢအပျၢ်လီၤပျံၤန့ၢ်တကၠိၢ်ဖိဘျီဒုန့ၣ် စီၤသးထူတဂၤ ခီဖျိလၢလီၤဘှံးလီၤတီၤတကဲဒံးဘၣ်အဃိသတးဒီး စီၤသးထူ တဟူးတဂဲၤလၢၤနီတစဲးလၢၤဘၣ်ဒီး ပာ်ပီာ်ဝဲဒၣ်လၢလပီကလံၤသ့ၣ်တဖၣ်အခံဒီး လပီဒီးကလံၤသ့ၣ်တဖၣ်အံၤန့ၣ် က့ၤတွံၢ်ယံၤထီၣ်က့ၤစီၤသးထူလၢပီၣ်လဲၣ်အပူၤန့ၣ်လီၤ. မ့မ့ၢ်လၢစီၤလါကၠီအမဲာ်ချံပူၤန့ၣ် စီၤသးထူအတၢ်နံၤကမှံထီၣ်ပၠးအံၤ အိၣ်ကဲထီဃာ်လၢအမဲာ်ချံအတၢ်ထံၣ်ပူၤန့ၣ်လီၤ. အိၣ်ကဲထီဃာ်လၢအသးပူၤဒီး အိၣ်ကဲထီဃာ်လၢခိၣ်နူာ်ပူၤန့ၣ်လီၤ. စီၤသးထူ အတၢ်နံၤကမှံထီၣ်ပၠးလၢလီၢ်ခံကတၢၢ်တထံၣ်အံၤန့ၣ် အဝဲအဲၣ်ဒိးဂုာ်ကျဲးစၢးမၤလီၤမၢ်နၤအံၤသ့ၣ်န့ၣ် မၤလီၤမၢ်ဝဲဒၣ်တန့ၢ်ဘၣ်. လဲၤဖဲလဲၣ်က့ၤဖဲလဲၣ် မၤတၢ်တမံၤဂ့ၤတမံၤဂ့ၤန့ၣ် အဝဲထံၣ်တမှံထီၣ်ဝဲဒၣ်ဒီးအသကိးစီၤသးထူအတၢ်နံၤကမှံထီၣ်ပၠးအီၤအံၤန့ၣ်လီၤ. စီၤလါကၠီ အဝဲဟးက့ၤထီၣ်အံၤလၢကၢၢ်ခိၣ်ဘျီဒုန့ၣ် အသမုၣ်သကိးသ့ၣ်တဲအီၤ, ဖဲလဲၣ် လၢနအိၣ်တပၤန့ၣ် ပှၤတတုၤဃီၤနီတဂၤယၤ. မ့မ့ၢ်လၢပအိၣ်တပၤဒု ပအိၣ်ခိးလဲၤလၢ်ပှၤတဟဲပှီၢ်ဃီၤထံနီတဂၤဘၣ်. အသကိးစံးအီၤဒ်န့ၣ်ဘျီဒုန့ၣ် စီၤလါကၠီန့ၣ် ဟၢ ယအိၣ်နၤအံၤသ့ၣ်န့ၣ် ယအိၣ်ခိးလဲၤလၢ် ပှၤတဟဲပှီၢ်ဃီၤထံ တဟဲဖျိးဃီၤလၢယအိၣ်နီတဂၤဘၣ်. ဒီးနပျံၤတခူၣ်န့ၣ်မး, ဒီးယပျံၤတခူၣ်န့ၣ် ယထီၣ်လၢလၢၢ်ခိၣ်ခါ ယစုတပျၢ်လီၤဒုန့ၣ် ယတၢ်လီၤတဲာ်လၢထံချါမး. အၢ ယၤဒီး ကဘီလီၤဘျၢၣ်တဘျီညါအံၤဒု ပမၤစၢၤပှၤသမူ ပှၤသးသမူတချုးနီတဂၤဘၣ်ယၤဒီးနီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် သးတမုာ်ယ့ၢ်ဘၣ်. မ့မ့ၢ်လၢစီၤလါကၠီဒု အပျံၤတၢ်မးနီၤ, အတနီၤဒီတဂၤလၢာ်, အဝဲထံၣ်တမှံထီၣ်က့ၤဒီးအသကိးမဲာ်သၣ်န့ၣ်လီၤနီၤ, အတၢ်နံၤကမှံထီၣ်ပၠးအီၤန့ၣ်. သနာ်က့သ့ၣ်န့ၣ် အ့ဟ့ အသံလံဧါ, အသံလံဒီး မၤယၤတၢ်တန့ၢ်နီတမံၤဘၣ်ယ့ၣ်နီၤ. မ့ၢ်နီၢ်စ့ဖီဒု ကဲထီၣ်ယမါလံယၤဒီးနီၤ, ခဲအံၤကီးဒု မၤကဒီးလၢခံတနံၤ ဂီၤဂီၤသီသီအဆၢကတီၢ်န့ၣ်နီၤ, ဒၢလွဲသီၣ်ထီၣ်လံ. ဒၢလွဲသီၣ်ထီၣ်လံဘျီဒုန့ၣ်နီၤ, တလးမူးပိာ်ခွါ လဲၤဃီၤလၢတြီၤလံ. လဲၤအိၣ်ခိးတရးမူးပိာ်မုၣ်ယါဒီး ဖဲန့ၣ်အဆၢကတီၢ်န့ၣ်နီၤ, ဖိသၣ်သ့ၣ်တဖၣ် ဟဲစံၣ်ဃီၤလၢတြီၤဘျီဒုန့ၣ်နီၤ, ဟ့ လၢပီၣ်လဲၣ်ကၢၢ်နံၤန့ၣ် ပထံၣ်ပှၤထီၣ်ဖီတဂၤ, ပထံၣ်ပှၤထီၣ်ဖီတဂၤ, အိၣ်ဒီးအမဲာ်ဖးထီညါပှၤထီၣ်ဖီတဂၤန့ၣ်, မနုၤဒုလဲၣ်ယၤဒီးနီၤ, ဖဲန့ၣ်တၢ်ဖျီဒီးတစးထီၣ်ဒံးက့ဘၣ်, ဘၣ်ဖဲအိၣ်ခိးလိာ်သးဆၢကတီၢ်ဒီး နၤလဲၤစံၣ်ကွၢ်ယၤလဲၤစံၣ်ကွၢ်ယၤဒီး တုၤလၢပှၤလဲၤစံၣ်ကွၢ်ဘျီဒုန့ၣ်နီၤ, ပှၤသံကၠိၣ်ထီၣ်ဖီတကၠိၣ်အံၤန့ၣ်နီၤ, ဘၣ်ဝဲဒၣ်လၢစီၤသးထူအကၠိၣ်န့ၣ်လီၤ. စီၤသးထူအသံနၤအံၤသ့ၣ်န့ၣ် အမဲာ်နံၤကမှံဒံးနီၤ. တုၤလၢစီၤလါကၠီနၢ်ဟူတၢ်ကစီၣ် ဒီးနီၢ်စ့ဖီနၢ်ဟူတၢ်ကစီၣ်ဝဲဘျီဒုန့ၣ် ကရီကဒးလဲၤစံၣ်လီၤလၢပီၣ်လဲၣ်ကၢၢ်နံၤဒီး မ့ၢ်ကဲဃဲးန့ၣ်လီၤ. ဟါ, ကၠီစီၤသးထူဧၢ, မ့ၢ်ကၠါန့ၣ် ဖဲမနၤန့ၣ်, ဖဲမနၤန့ၣ် ကဘီဟးက့ၤတခိၣ်န့ၣ် နဟးက့ၤဒီးကဘီတခိၣ်န့ၣ်လီၤသု. မ့ၢ်ကၠါန့ၣ် နဟးက့ၤလူၤ လါအ့ဖြ့ၣ် 11 သီတုၤလၢအတုၤလီၤမုၢ်. ပှၤဒူဖိသဝီဖိပှၤသူၣ်ဘီၣ်သးစၢ်သ့ၣ်တဖၣ်လဲၤကွၢ်ဖှိၣ်လီၤ စီၤသးထူအသံအကၠိၣ်အံၤန့ၣ်မ့ၢ်နီၤ. ဖဲန့ၣ်လၢစီၤသးထူအယီၢ်ဒ့လိၤန့ၣ် အိၣ်ဝဲဒၣ်ဒီးပျံၤတဘိ, ပျံၤတဘိအံၤန့ၣ် ကၢဃာ်သးလၢအယီၢ်ဒ့လိၤဃံးဃံးလီၤ. ပှၤဒူဖိသဝီဖိသ့ၣ်တဖၣ်လၢအမၤစၢၤတၢ်ဖဲမနၤသ့ၣ်တဖၣ်န့ၣ်နီၤ, တုၤလၢထံၣ်ပျံၤတဘိအံၤဘျီဒုန့ၣ်, ပှၤဒူဖိသဝီဖိသ့ၣ်လၢအမၤစၢၤတၢ်သ့ၣ်တဖၣ်န့ၣ် တယာ်ဒီးအီၣ်ဝဲဒၣ်ဘၣ်လံ. ဖဲန့ၣ်နီၤ, ပှၤသဝီဖိ ဒီသကိးဒီးစီၤသးထူသ့ၣ်အိၣ်က့ၤမ့ၢ်နီၤ, စီၤသးထူသကိးလၢအဂုၤအဂၤအိၣ်က့ၤ, အပှံၢ်ထီၣ်ဝဲဒၣ်စီၤလါကၠီန့ၣ်, စီၤလါကၠီ, နၤအံၤ နတၢ်ကူၣ်အၢရၤလဲၣ်, နသူၣ်နသးသ့ၣ်တဖၣ်အံၤဘၣ်အၢရၤလဲၣ်နီၤ. ဖဲမနၤန့ၣ် ပစံးနၤလၢပှၤဟဲတုၤလၢနအိၣ်တဂၤဂၤ, နတဲလၢပှၤတဟဲတုၤနီတဂၤဘၣ်, နပျံၤန့ၣ်လီၤတဲာ်လၢပီၣ်လဲၣ်ပူၤနတဲ. အခါအံၤ နပျံၤတဘိအံၤန့ၣ် အကၢတံၢ်ဃာ်သးလၢစီၤသးထူအယီၢ်ဒ့လိၤဟီမုၢ်. နမ့ၢ်အဲၣ်ဒိးမၤစၢၤစီၤသးထူန့ၣ် သနာ်က့သ့ၣ်န့ၣ်နၤအံၤ, နအဲၣ်ဒိးန့ၢ်နီၢ်စ့ဖီအဃိသတးန့ၣ်န့ၣ် နၤအံၤ နတမၤစၢၤစီၤသးထူဘၣ်ဘျီဒုန့ၣ် နမၤသံစီၤသးထူလီၤ. မ့မ့ၢ်လၢနီၢ်စ့ဖီဒုန့ၣ် လၢမဲာ်ထံမဲာ်နိဒီးနီၤ, ဒီးတၢ်သူၣ်ဘၣ်ဒိသးဘၣ်ဒိပူၤန့ၣ် ကွၢ်ဃီၤစီၤလါကၠီအမဲာ်ထံထံဒီး, စီၤလါကၠီ, နၤအံၤနတဂ့ၤလၢနသကိးစီၤသးထူအဖီခိၣ်ဘၣ်. စီၤသးထူအဖးဒၣ်လီၤလၢအခိၣ်, အန့ၢ်အဲၣ်ဘၣ်ဒီးယၤ, န့ၢ်ကဲဘၣ်တၢ်အဲၣ်တီဒီးယၤ, အကန့ၢ်ဘၣ်ဒီးယၤန့ၣ် အကြၢးလီၤ. နၤအံၤန့ၣ် နတကြၢးဒီးယတၢ်အဲၣ်နီတစဲးဘၣ်. ခီဖျိလၢစီၤသးထူအကြၢးဒီးယၤအဃိသတးန့ၣ်, စီၤသးထူန့ၣ် အဝဲဃုထၢလၢခိၣ်န့ၣ် အတၢ်လီၤန့ၢ်အီၤလၢခိၣ်အဃိသတးန့ၣ်, အကြၢးဒီးယၤအဃိန့ၣ် အကန့ၢ်ဘၣ်ဒီးယၤလီၤ. တၢ်လီၢ်ဃၢၤနၤအံၤ, နသူၣ်က့ၣ်သးက့ၣ်ရၤလဲၣ်, နသူၣ်အၢသးသီရၤလဲၣ်. နနီၣ်ဘၣ်ဒံးဧါ, ပဒိၣ်ထီၣ်သီခါ နဟးက့ၤလၢကဘီ, ကဘီလီၤဘျၢၣ်, မတဂၤမၤစၢၤနၤလဲၣ်. စီၤသးထူလီၤတမ့ၢ်ဧါ, စၢၤလီၤန့ၢ်နၤပျံၤ, စီၤသးထူလီၤတမ့ၢ်ဧါ, ယူၤထီၣ်က့ၤနၤလၢပီၣ်လဲၣ်ပူၤ မၤစၢၤနသးသမူန့ၣ်, တၢ်သ့ၣ်တဖၣ်န့ၣ် နတနီၣ်ဘၣ်လၢၤယၤ, စီၤလါကၠီ, နတနီၣ်ဘၣ်လၢၤယၤ စီၤလါကၠီ. ပှၤဒ်သိးနၤအံၤ တဃၣ်ညါအံၤတဲတဂ့ၤ, လၢခံတဃၣ်န့ၣ်ယၤ, ကကဲထီၣ်ဒီးတၢ်အဲၣ်တီ ကကဲဘၣ်ဒီမိၢ်ဝၤန့ၣ်တဲတဂ့ၤ, လၢခံတဃၣ်မ့ၢ်အိၣ်န့ၣ်ယၤ, တံၤသကိးမးန့ၣ် ယတအဲၣ်ဒိးကဲထီၣ်လၢၤဘၣ်. ပှၤကၢ်သိးနၤအံၤ, တံၤသကိးမးန့ၣ် ယတအဲၣ်ဒိးကဲထီၣ်လၢၤဘၣ်. နီတဃၣ်ဒီးမ့ၢ်အိၣ်န့ၣ်ယၤ, ပှၤကၢ်သိးနၤအံၤန့ၣ် ယတအဲၣ်ဒိးထံၣ်သးနီတစဲးဘၣ်. မ့မ့ၢ်လၢစီၤလါကၠီဟီဒုန့ၣ်, ဟါ, ပှၤအံၤ, ယတဲနၤလံဒီးဟးက့ၤတဂ့ၤ, နဟးက့ၤ, ယတဲနၤလံ နဟးက့ၤတသ့ဘၣ်, နဟးက့ၤတသ့ဘၣ် စီၤသးထူ, နဟးက့ၤတန့ၢ်ဘၣ်, နဟးက့ၤတတ့, နၤအံၤနဟးက့ၤတတ့, နၤအံၤနဟးက့ၤတန့ၢ်ဘၣ်, ယတဲနၤဟးက့ၤတဂ့ၤ နဟးက့ၤတတ့. စီၤလါကၠီတဂၤ, ပျုၢ်ထီၣ်တြီၤထီၣ်ဒီး ဟးကိးပသူဝဲဒၣ်လၢကျဲပူၤန့ၣ် လၢသဝီပူၤန့ၣ်, နဟးက့ၤတန့ၢ်ဘၣ်, ယတဲနဟးက့ၤတဂ့ၤ နဟးက့ၤတတ့, နဟးက့ၤတသ့ဘၣ်, နဟးက့ၤတန့ၢ်ဘၣ်. စီၤလါကၠီတဂၤ, မုၢ်ဆ့ၣ်ဆ့ၣ်မုၢ်နံၤနံၤဒီး ဟးတဲဝဲဒၣ်ဒီးတၢ်ကတိၤတဖျၢၣ်အံၤန့ၣ်လီၤ. မ့ၢ်တၢ်တဲဖိဒ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, ပှၤကွဲးလံာ်ဖိ ကွဲးထွဲကဒီးဝဲဒၣ်လၢ သကိးလၢအဂ့ၤအိၣ်အသိးန့ၣ် သကိးလၢတဂ့ၤဘၣ်အိၣ်, သကိးလၢအဂ့ၤန့ၣ် အဂၤ 1000 မးန့ၣ် ကအိၣ်ဘၣ်ဖုးတဂၤလီၤ. တံၤသကိးလၢအဂ့ၤန့ၣ် နဃုဘၣ်အီၤကီဒိၣ်မ့ၢ်ဒံး ထူဖိစ့ဖိတၢ်မျၢ်ပလဲသ့ၣ်ဒံး, အခါအံၤန့ၣ် နမ့ၢ်အိၣ်ဘၣ်ဖုးဒီး နမ့ၢ်န့ၢ်ဘၣ်နတံၤသကိးလၢအဂ့ၤလၢအတူၢ်ဆါသးလၢနဖီခိၣ်တဂၤအံၤန့ၣ်န့ၣ်, တဘၣ်လိၣ်ပျဲပူၤပျၢ်အီၤနီတစဲးတဂ့ၤ, ဟံးဃာ်မ့ၢ်ဃ့ၢ်, ဒီးပာ်လုၢ်ပာ်ပှ့ၤအီၤ, ဒီးအဲၣ်အီၤနီၤ. ဘၣ်မနုၤဃိလဲၣ်, တံၤသကိးလၢအဂ့ၤန့ၣ် နဃုဘၣ်အီၤကီဒိၣ်မး. မ့ၢ်ပှၤတဲထွဲဒၣ်သ့ၣ်တဖၣ်အံၤ တမ့ၢ် Rango တဲထွဲဘၣ်မ့ၢ်နီၤ, ပှၤကွဲးလံာ် ပှၤကွဲးပူဖိတဂၤအကစၢ်န့ၣ်မ့ၢ်နီၤ, ကွဲးထွဲဝဲဒၣ် တဲထွဲဝဲဒၣ်ဒ်န့ၣ်န့ၣ်လီၤ. လၢတၢ်တဲဖိတဖျၢၣ်အပူၤအံၤန့ၣ်နီၤ, ယတဲဒၣ်ဘုးတံၢ်ဘုးတာ်မ့ၢ်အိၣ် ကမူၤကမၣ်မ့ၢ်အိၣ်ဒီး ဝံသးစူၤကွၢ်ကပၤန့ၢ်ဘၣ် Rango Grand Story Channel နီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. Merry Christmas to you all.